ထါအသီန့ၣ် 261, ထါအသီန့ၣ် 261, နဂီၢ်ယတူၢ်တၢ်သံ အိၣ်ဝဲဒၣ်လွံၢ်ဆၢ, မ့ၢ်ထံၣ်ဒီးပကသးဝံၣ်ကိးဆၢဒၢန့ၣ်တက့ၢ်. စံးဘျုးဘၣ်ဖံဖံ လၢဆှၢပှၤလၢတၢ်ဒ့မ့ၢ်ဂ့ၤ ဒီးပဝဲဒီပုၢ်ဒီဝဲၢ်ယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤပကလဲၤဆူတၢ်ကစီၣ်ဆၢကတီၢ်န့ၣ်လီၤ. ဒ်ပတံၤသရၣ်လၢဃုထၢပာ်ဝဲဒၣ်လံာ်စီဆှံတတီၤ, ဖျါဖဲမးသဲအဆၢဒိၣ်16 အဆၢဖိ13 တုၤလၢ16, မးသဲအဆၢဒိၣ်16 အဆၢဖိ13 တုၤလၢ16, ဒီးယ့ၣ်ၡူးဟဲဝဲဆူဖံလံးပူး ကဲစၤရံအကီၢ်ပူၤ, ဒီးသံကွၢ်အပျဲၢ်အဘီၣ်, ဒီးစံးဝဲဒၣ်, ပှၤကညီဖိခွါယၤအံၤ, ယမ့ၢ်မတၤမတၤလဲၣ်န့ၣ်, ပှၤကညီစံးဝဲဒ်လဲၣ်. ဒီးအဝဲသ့ၣ်စံးဝဲဒၣ်, ပှၤတနီၤနီၤစံးဝဲ, မ့ၢ်ပှၤဘျၢတၢ်စီၤယိၤဟၣ်, ဒီးအဂၤတနီၤနီၤစံးဝဲ, မ့ၢ်စီၤအ့လံယၤ, ဒီးအဂၤတနီၤနီၤစံးဝဲ, မ့ၢ်စီၤယံးရမံယၤ, မ့တမ့ၢ် ဘၣ်ဒီး မ့ၢ်ဝံတဂၤဂၤလီၤ. ဒီးစံးဘၣ်အီၤ, မ့မ့ၢ်သုဝဲသ့ၣ်အံၤ သုစံးလၢယမ့ၢ်မတၤတဂၤလဲၣ်. ဒီးစီၤၡံမိၣ်ပ့းတရူးကတိၤဆၢတၢ်ဒီးစံးဝဲဒၣ်, နဲဒၣ်အံၤ နမ့ၢ်ခရံာ်, ယွၤလၢအမူဝဲတဂၤအဖိခွါလီၤ. အခဲအံၤပှၤလၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါန့ၣ် မ့ၢ်ဝဲဒၣ်ပသံသရၣ်ညိၣ်ထူန့ၣ်လီၤ. ဟ့ၣ်လီၤတၢ်ဆၢကတီၢ်လၢစုပူၤန့ၣ်လီၤ. ဟါလၢအဂ့ၤကိးဂၤဒဲး, ယစံးဘျုးကစၢ်ယွၤ လၢအပာ်မူယၤတုၤလၢ 28 နံၣ်, ဟ့ၣ်ယၤတၢ်မူတၢ်သါ, ယကိးထီၣ်ဘၣ်ဒ်အမံၤလၢမ့ၢ်အဘၣ်ပၢ်အဃိန့ၣ်လီၤ. ယစံးဘျုးဘၣ်စ့ၢ်ကီးပသရၣ်ဒိၣ် ဒီးခိၣ်နၢ်သရၣ်သမါသ့ၣ်တဖၣ်ဟ့ၣ်ယၤတၢ်ခွဲးယာ် လၢယကဂဲၤဆၢထၢၣ်တၢ်လီၢ်တတီၤအံၤ, ဒီးယကရၤလီၤကစၢ်ကလုၢ်ကထါတၢ်မ့ၢ်တၢ်တီ အမ့ၢ်တၢ်မနုၤယတဲတဘၣ်ဘၣ်, ယတၢ်ကစီၣ်တဟါဒ် ကစၢ်အကလုၢ်ကထါတၢ်မ့ၢ်တၢ်တီဒ်တမ့ၢ်ဘၣ်တဟါအံၤန့ၣ်, မ့ၢ်ပဒုးဖုသ့ၣ်နီၣ်ထီၣ်က့ၤပသး, ပဒုးသ့ၣ်နီၣ်ထီၣ်က့ၤပသး လၢမ့ၢ်ပကစၢ်ယ့ၣ်ၡူးခရံာ်အတၢ်ကတိၤလီၤ. ပကစၢ်ယ့ၣ်ၡူးခရံာ်လၢပဘါအီၤလၢမုၢ်မဆါတနံၤညါအံၤ မ့ၢ်မတၤလဲၣ်. ပကွၢ်က့ၤလၢလံာ်စီဆှံအပူၤန့ၣ်, ဖဲလံာ်ယိၤဟၣ်အဆၢဖးဒိၣ် 6 အဆၢဖိ 93, ဒီးမးသဲအဆၢဖးဒိၣ် 15, 34, 38 န့ၣ်, ဖဲပခိၣ်သးဘိပကစၢ်ယ့ၣ်ၡူးခရံာ်ဟဲလီၤ ဟံးန့ၢ်ကညီအက့ၢ်အဂီၤအဆၢကတီၢ်န့ၣ်, ပှၤပိာ်အခံအါမး. ယိၤဟၣ် 6:93 န့ၣ်, ပှၤအိၣ်ထဲလဲၣ်, ပှၤပိာ်ကစၢ်ခရံာ်အခံန့ၣ်, ပကတဲပာ် ဘၣ်ဃးလၢကူၣ်ယဲၢ်ဖျၢၣ်ဒီးညၣ်ခံဘ့ၣ်အဂ့ၢ်န့ၣ်လီၤ. ကူၣ်ယဲၢ်ဖျၢၣ်ညၣ်ခံဘ့ၣ်ဒီး ထၢဖှိၣ်ဝဲ ကူန့ၣ် အဘျဲၣ်အစဲးအိၣ်ဒံး 12 ဒု, 12 ဒုန့ၣ်, ဒီးပမ့ၢ်ကွၢ်က့ၤလၢလံာ်မးသဲအဆၢဖးဒိၣ် 15 အဆၢဖိ 34, 38 န့ၣ်, ကူၣ်နွံဖျၢၣ်ဒီးညၣ်စ့ဂၤဘ့ၣ်န့ၣ် ပှၤအီၣ်ဝဲဒၣ် အဂၤ 4000 ဘျဲၣ်, ဒီးအဘျဲၣ်အစဲးန့ၣ်အိၣ်ဒၣ် နးနွံဖျၢၣ်, ပဝဲပတဲလၢကဲၤဘါကျိာ်န့ၣ် ဖဲဒိဒီး ဖဲဒိက့ၤပာ်လူၢ် ပတဲ ပဝဲပကျိာ်န့ၣ်လီၤ. ပှၤအါထဲအံၤဘၣ်ဆၣ်သနာ်က့ တုၤမ့ၢ်ပကစၢ်ယ့ၣ်ၡူးခရံာ်သံကွၢ် သးမ့ၢ်မတၤလဲၣ်န့ၣ် ပှၤပိာ်ခံသ့ၣ်တဖၣ်န့ၣ် ကတဲဝဲတဂၤတမံၤတဂၤတမံၤလီၤ. ပတဲလၢ ပဖးထီၣ်မ့ၢ်ဂ့ၤန့ၣ် တနီၤနီၤ တဲဝဲဒၣ်ဘျၢတၢ်ယိၤဟၣ်, တနီၤနီၤယံးရမံယၤ, the other prophets တဲဝဲ John Baptist, Jeremiah, Elijah, the other prophets တဲဝဲဒၣ်ဒ်န့ၣ် တၢ်တဘၣ်နီတဂၤဘၣ်. ဒီးကစၢ်ယ့ၣ်ၡူးခရံာ်ကွၢ်က့ၤ ပှၤတၢ်မၢဖိသ့ၣ်တဖၣ် ဒီးတဲဝဲဒၣ် သံကွၢ်ဝဲဒၣ် သုအီၤလဲၣ်, သုဆိကမိၣ်ယမ့ၢ်မတၤလဲၣ်. အဝဲစံးဆၢဝဲဒၣ်, တဲ ပကွၢ်လၢကီၤလၤဝါလံာ်စီဆှံပူၤန့ၣ် answered, Then Peter answered, You are Christ, the Son of the living God. တဲဝဲဒၣ် The Son of the living God တၢ်ဝဲန့ၣ် အဘၣ်ဒၣ်ထဲစီၤပ့းတရူးတဂၤဧိၤ. အဃိန့ၣ်ဒီး ယကွၢ်က့ၤလံာ်စီဆှံတခါဘၣ်တခါဒီး ယကွၢ်လၢ the Living Bible ပိာ်သ့ၣ်စၢ်ဒိၣ်ဘၣ်ယၤတစဲး, နဃိန့ၣ် ကွဲးဝဲဒၣ် You are Christ, Messiah, the Son of the living God တဲဝဲဒၣ်ဒ်န့ၣ် မ့ၢ်လီၤတံၢ်ဘၣ်ယၤ သက်ဝင်ကျမ်း ပယီၤကိးလၢ သက်ဝင်ကျမ်း အဃိန့ၣ်ဒီး တဟါအံၤ ပကသံကွၢ်လီၤပသး တၢ်ဂ့ၢ်န့ၣ်ကမ့ၢ် မ့ၢ်နဆိကမိၣ်ခရံာ်န့ၣ်မ့ၢ်မတၤလဲၣ်. Who do you think of Jesus Christ? What do you think of Jesus Christ? သခင်ခရစ်တော်ကို ခင်ဗျား ဘယ်သူလို့ ထင်သလဲ။ သခင်ခရစ်တော်ကို ဘာထင်သလဲလို့ ပကဆိကမိၣ် အဝဲအတၢ်သံကွၢ်လၢ လံာ်စီဆှံပူၤ ဒ်ကျမ်းသုံးစကားန့ၣ် Who do you say that I am? ယကသံကွၢ်ပဝဲဒၣ်သ့ၣ်တဖၣ် Who do you think of Jesus Christ? မ့ၢ်နဆိကမိၣ်ခရံာ်န့ၣ်မ့ၢ်မတၤလဲၣ်. တဟါအံၤတမ့ၢ်တၢ်ကစီၣ်ဘၣ်, တမ့ၢ်ကစၢ်ယွၤအကလုၢ်ကထါဘၣ်. ယကတဲထဲ ကစၢ်ခရံာ်လၢပဘါအီၤလၢမုၢ်မဆါတနံၤညါအံၤ အဂ့ၢ်တခါဘၣ်တခါလီၤ. ဒ်လံာ်စီဆှံတၢ်ကွဲးအသးအသိးန့ၣ် ယကပာ်ဖျါထီၣ်လီၤ. ယတမ့ၢ်စ့ၢ်ကီးဘၣ်, ယမ့ၢ်ကဲဘၣ်, ဒီးယအိၣ် 35 နံၣ်မးန့ၣ် ယလဲၤမၤလိက့ၤ ကးကီၢ်ထံကးကီၢ်လၢ seminary တၢ်လုၢ်ဒီခိၣ်န့ၣ်ဒီး ယမၤလံာ်စီဆှံအဆၢ by heart တဘၣ်ဘၣ်, ယကပာ်ဖျါထီၣ်ဒၣ်ဒ်လံာ်စီဆှံအတၢ်ကွဲးအသိးန့ၣ်လီၤ. တၢ်ဂ့ၢ်တၢတခါန့ၣ် ဝံကတိၤဆိပာ်ဝဲ, ဝံဧိၤမီၤဧိၤသ့ၣ်တဖၣ် ကတိၤဆိပာ်ဝဲပကစၢ်ယ့ၣ်ၡူးခရံာ်အဂ့ၢ်န့ၣ်လီၤ. ပကွၢ်ဖဲဝံယၡါယၤအဆၢဒိၣ် 7 အဆၢဖိ 14 န့ၣ် မၤသးဒ်န့ၣ်ဒီး ယွၤအကစၢ်ဒၣ်ဝဲ က့ၤလီၤတုၤလၢတၢ်ပနီၣ်တမံၤ, ကွၢ်ကွၢ်, ပိာ်မုၣ်ကနီၤတဂၤကဒၢထီၣ်ဝဲ, ဒီးကဆံးစၢ်န့ၢ်အဖိခွါ, ဒီးယုၢ်ဝဲအမံၤလၢယံၤမၤနူၤအ့လးလီၤ. လၢပှဲၤဝဲဖဲ လံာ်မးသဲအဆၢဖးဒိၣ် 1 အဆၢဖိ 23, ကွၢ်ကွၢ်, ပိာ်မုၣ်ကနီၤတဂၤအဟုးအသးအိးထီၣ်ဒီးဆံးစၢ်န့ၢ်အဖိခွါ, ဒီးတၢ်ကယုၢ်အမံၤလၢယံၤမၤနူၤအ့လးလီၤ. အခီပညီမ့ၢ်ယွၤအိၣ်ဒီးပှၤလီၤ. ကိၤလၤဝါလံာ်စီဆှံတဲဝဲဒၣ် translated ဘာသာပြန်ထားတာလီၤ. အခီပညီမ့ၢ်လၢပှၤကညီကိးဝဲဒၣ် အခီပညီမ့ၢ်ယွၤအိၣ်ဒီးပှၤလီၤ. ဒီးဝံမံကၤပာ်ဖျါထီၣ်စ့ၢ်ကီးဝဲဖဲ ဝံမံကၤအဆၢဖးဒိၣ် 5 အဆၢဖိ 2 ဒီး တဲဝဲဒၣ်ဒ်လဲၣ်. ဒီးနဲဒၣ်ဘ့းလဃ့ၣ် အ့ဖရၤသးဧၢ, နစံးလၢယူဒၤအကထိတဖၣ်အကျါဘၣ်ဆၣ်ဒီး, ပှၤကဟဲထီၣ်လၢနပူၤဆူယအိၣ်လၢကကဲထီၣ်ပှၤပၢတၢ်လၢအံၣ်စရ့လးအဖီခိၣ်လီၤ. ပှၤတဂၤဟဲဝဲလၢပျၢၤလံလၢမုၢ်နံၤလၢတၢ်လီၤထူလီၤယိာ်န့ၣ်လီၤ. လၢပှဲၤဝဲဖဲ လံာ်မးသဲအဆၢဒိၣ် 2 အဆၢဖိ 6, ဒီးမးသဲ 2:6 တဲဝဲဒၣ်, ဒီးနဲဒၣ်ဘ့းလဃ့ၣ်ကီၢ်ယူဒၤဧၢ, နတမ့ၢ်တီနံတၢ်စံၣ်ကတၢၢ်လၢယူဒၤအခိၣ်တဖၣ်အကျါဘၣ်. အဂ့ၢ်ဒ်အံၤ, တၢ်ခိၣ်လၢအကွၢ်ယပှၤဂီၢ်မုၢ်အံၣ်စရ့လးန့ၣ် ကဟဲထီၣ်လၢနပူၤလီၤ. အဝဲန့ၣ် ဝံသ့ၣ်တဖၣ်ကတိၤပာ်ဝဲကစၢ်ယ့ၣ်ၡူးခရံာ်အဂ့ၢ်န့ၣ်လီၤ. ယၡါယၤအဆၢဖးဒိၣ် 9 အဆၢဖိ 7 န့ၣ် စံးစ့ၢ်ကီးဝဲ, အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. တၢ်စံၣ်ညီၣ်ကွီၢ်လၢအဖံဘၣ်ခိၣ်, ဒီးတၢ်ကကိးအမံၤလၢတၢ်လီၤလး, ပှၤကူၣ်လိာ်တၢ်တဂၤ, တၢ်ဆူအကစၢ်, အစိၤစိၤအဃၣ်ဃၣ်အပၢ်, တၢ်ဃုတၢ်ဖိးဖးဒိၣ်တဂၤလီၤ. ဒီးအဘီအမုၢ်ဒိၣ်ထီၣ်လဲၢ်ထီၣ်န့ၣ်, ဒီးတၢ်ဃုတၢ်ဖိးအကတၢၢ်တအိၣ်ဘၣ်. လၢစီၤဒၤဝံးအလီၢ်ပစိာ်အဖီခိၣ်ဒီး လၢအဘီအမုၢ်အဖီခိၣ်, ဒ်သိးအကမၤအီၤလၢအဂၢၢ်အကျၢၤဒီး မၤအီၤခၢၣ်သနၢၣ်လၢတၢ်စံၣ်ညီၣ်, ဒီးတၢ်တီတၢ်လိၤတုၤဆူညါလီၤစိၤလီၤထီလီၤ. တၢ်သုးမုၢ်ဂီၢ်မုၢ်အယွၤအသးဆူၣ်ကမၤတၢ်န့ၣ်လီၤ. ဝံစကၤရယၤပာ်ဖျါထီၣ်စ့ၢ်ကီးဝဲ, ဖဲဝံစကၤရယၤအဆၢဖးဒိၣ် 9 အဆၢဖိ 9 န့ၣ်, စံယိၣ်အဖိမုၣ်ဧၢ, သူၣ်ဖှံသးညီဒိၣ်ဒိၣ်ကလဲာ်တက့ၢ်. ယရူၤၡလ့ၣ်အဖိမုၣ်ဧၢ, ကိးပသူထီၣ်တက့ၢ်. ကွၢ်ကွၢ်, နီၢ်စီၤပၤဟဲဆူနအိၣ်လီၤ. တီဝဲလိၤဝဲဒီးအုၣ်က့ၤခီၣ်က့ၤတၢ်လီၤ. အသူၣ်ဆူၣ်အသးဆူၣ်ဒီး ဒိၣ်ကသ့ၣ်ယီၤဒီး ကသ့ၣ်ယီၤအကစၢ်, ဒၣ်လဲာ်ကသ့ၣ်ယီၤမိၢ်အဖိလီၤ. ဖျါဖဲကစၢ်ယ့ၣ်ၡူးခရံာ် လဲၤနုာ်ဆူယရူၤၡလ့ၣ်, ယရူၤၡလ့ၣ်အပူၤ, ဘၣ်တၢ်သးဂၢၢ်အီၤ ပဖးဖျါအီၤဖဲ လံာ်ယိၤဟၣ်အဆၢဒိၣ် 12 အဆၢဖိ 12 တုၤလၢ 15 အပူၤန့ၣ်လီၤ. မးသဲ 21 အဆၢဖိ 5 ပာ်ဖျါစ့ၢ်ကီးဝဲဒၣ် ဝံယံးရမံယၤပာ်ဖျါထီၣ်စ့ၢ်ကီးဝဲ, ယွၤစံးဒ်အံၤ, တၢ်သီၣ်ဃူဝဲလၢရၤမးပူၤ, ဟီၣ်တၢ်ယၢၤတၢ်ဒီးဟီၣ်ပသူဟီၣ်ပသီလီၤ. နီၢ်ရၤဃ့လးဟီၣ်လၢအဖိတဖၣ်အဃိ, ဒီးတၢ်တမၤမုာ်ထီၣ်က့ၤအီၤအသးတအိၣ်ဘၣ်. မ့ၢ်အဖိတအိၣ်ဘၣ်အဃိန့ၣ်လီၤ. လၢပှဲၤဖဲလံာ်မးသဲအဆၢဖးဒိၣ် 2 အဆၢဖိ 16 တုၤလၢ 18 န့ၣ်, ပှၤမၤကူၣ်ဖိသ့ၣ်တဖၣ် လီန့ၢ်ဟ့ရိာ်အဃိန့ၣ်ဒီး စီၤပၤဟ့ရိာ် မၤသံကွံာ်ဝဲဒၣ် ပိာ်ခွါသ့ၣ်တဖၣ်ခံနံၣ်ဆူအဖီလာ်, မိၢ်သ့ၣ်တဖၣ် ဘၣ်ဟီၣ်ဘၣ်ယၢၤတၢ်ဝဲ လၢပှဲၤထီၣ်ဝဲဖဲန့ၣ် ဝံယၡါယၤအဆၢဖးဒိၣ် 55 ပာ်ဖျါထီၣ်စ့ၢ်ကီးဝဲ, 53 အဆၢဖိ 5 တုၤလၢ 7 န့ၣ်, ဒီးဘၣ်တၢ်ဆဲးဖျိအီၤလၢပတၢ်ကမၣ်အဃိ, ဒီးဘၣ်တၢ်မၤသဘှံးအီၤလၢပတၢ်ဒဲးဘးအဃိလီၤ. တၢ်သဃီၣ်ဘၣ်ဃးဒီးပတၢ်ဃူတၢ်ဖိးန့ၣ် အိၣ်ဝဲလၢပလိၤ, အလိၤဒီးပဘျါက့ၤလၢအတၢ်တီတၢ်လိၤအဃိန့ၣ်, အတၢ်တီအဃိန့ၣ်လီၤ. အဆၢဖိ 6 န့ၣ်, ပဝဲဒၣ်အံၤ ဒ်သိအသိးန့ၣ် ပာ်ဖျိးကျဲခဲလၢာ်လံ. ပလဲၤကပၤကပၤလၢအကျဲဒၣ်ဝဲတဂၤလၢအကျဲဒၣ်ဝဲစုာ်စုာ်လီၤ. ဒီးယွၤပာ်တၢ်အၢတၢ်သီလၢအလိၤလီၤ. ဘၣ်တၢ်မၤအၢမၤသီအီၤဘၣ်ဆၣ်ဒီး ဆီၣ်လီၤအသး ဒီးတအဲၣ်ထီၣ်ထးခိၣ်ဘၣ်. ဒ်သိဖိလၢပှၤမိၢ်မၤသံအီၤအသိး, ဒ်သိးအအိၣ်ဘီၣ်ကလာ်လၢပှၤတံၢ်အဆူၣ်အမဲာ်ညါအသိးန့ၣ် တအဲၣ်ထီၣ်ထးခိၣ်ဘၣ်. တၢ်ထုးထီၣ်ကွံာ်အီၤလၢတၢ်နးတၢ်ဖှီၣ်ပူၤ, ဒီးတၢ်စံၣ်ညီၣ်ကွီၢ်အပူၤန့ၣ်လီၤ. အဝဲန့ၣ်မ့ၢ် ဝံဧိၤမီၣ်ဧိၤသ့ၣ်တဖၣ်ပာ်ဖျါထီၣ်ဝဲဒၣ် ပခိၣ်သီဖိပကစၢ်ယ့ၣ်ၡူးခရံာ်, တချုးကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ် အနံၣ် 200 ဃၣ်ဃၣ်န့ၣ်လီၤ. တၢ်ဂ့ၢ်ခံခါတခါန့ၣ်မ့ၢ်ဒၣ် မူခိၣ်ကလူးအတၢ်အုၣ်အသးန့ၣ်လီၤ. မူခိၣ်ကလူးအတၢ်အုၣ်အသး, ဖးကွၢ်ဖဲလံာ်မးသဲအဆၢဖးဒိၣ် 1 အဆၢဖိ 19 အဆၢဖိ 21 န့ၣ်, ဒီးအဝၤမ့ၢ်ပှၤတီလိၤဒီးတၢ်တမိၣ်မၤအဂီၢ် အိၣ်ဖျါဘၣ်အသးလၢအလၤကပီၤအသတးဒီး, အသးအိၣ်ဝဲလၢအကပာ်မၤအီၤစုဒုလီၤ. တၢ်န့ၣ်တဖၣ်ကူၣ်ထီၣ်ဖးလီၤဝဲအဖိမုၣ်ဒီး ကွၢ်ကွၢ်, ကစၢ်အကလူးတဂၤလီၤဖျါထီၣ်လၢအီၤလၢတၢ်မံမုာ်မံမီၢ်ပူၤဒီးစံးဝဲဒၣ်, စီၤဒၤဝံးအဖိခွါ စီၤယိၤသးဧၢ, နဟံးန့ၢ်နမါနီၢ်မၤရံန့ၣ် ပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်လၢအဒၢထီၣ်ဝဲလၢအပူၤန့ၣ် အိးထီၣ်ဝဲလၢသးစီဆှံလီၤ. ဒီးကစံးတၢ်န့ၣ်အဖိခွါဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကူၣ်က့ၤခီၣ်က့ၤပှၤဂီၢ်မုၢ်လၢတၢ်ဒဲးဘးအပူၤန့ၣ်လီၤ. ဖးကွၢ်ဖဲလံာ်လူၤကၣ်အဆၢဖးဒိၣ် 2 အဆၢဖိ 10, လံာ်လူၤကၣ်အဆၢဖးဒိၣ် 2 အဆၢဖိ 8 တုၤလၢ 11 န့ၣ်, ဒီးလၢကီၢ်ဝဲန့ၣ်အပူၤ ပှၤကွၢ်သိတဖၣ်အိၣ်ဝဲလၢပှၢ်လၢ်ကျါ, ဒီးကွၢ်သိလၢမုၢ်နၤလီၤ. ဒီးကွၢ်ကွၢ်, ယွၤအကလူးတဂၤဆၢထၢၣ်လၢအဃၢၤ, ယွၤအလၤကပီၤအိၣ်ဝးတရံးအီၤ, ကပြုၢ်ကပြီၤတၢ်ဒီး အသူၣ်ပျံၤအသးဖုးဝဲဒိၣ်မးလီၤ. ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ. အဂ့ၢ်ဒ်အံၤ, ကွၢ်ကွၢ်, စံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကကဲထီၣ် ပှၤဂီၢ်မုၢ်ခဲလၢာ်အဂီၢ်လီၤ. အဂ့ၢ်ဒ်အံၤ, အအံၤတနံၤ ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ်လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်န့ၣ်မ့ၢ်ခရံာ်ကစၢ်န့ၣ်လီၤ. မူခိၣ်ကလူးအုၣ်အသးစ့ၢ်ကီးန့ၣ်လီၤ. တၢ်ဂ့ၢ်သၢခါတခါန့ၣ် ယွၤအနီၢ်ကစၢ်ဒၣ်ဝဲအုၣ်အသးလီၤ. ပဖးကွၢ်ဖဲလံာ်မးသဲအဆၢဖးဒိၣ် 3 အဆၢဖိ 16, 17, ကစၢ်ယ့ၣ်ၡူးခရံာ်ဒိးလၢအသးထံဝံၤဒီးက့ၤထီၣ်ဆူထံကျါဒီး ကွၢ်မူခိၣ်အိးထီၣ်အသး ဒီးထံၣ်ယွၤအသးယူၢ်လီၤဝဲလၢအလိၤ, ဒီးတၢ်ကလုၢ်သီၣ်ထီၣ်ဝဲဒၣ်. လၢမူခိၣ်ဒီးစံးဝဲဒၣ်, အဝဲတဂၤအံၤမ့ၢ်ယဖိခွါလၢယအဲၣ်အီၤလီၤ. အဝဲတဂၤအံၤမ့ၢ်ယဖိခွါလၢယအဲၣ်အီၤလီၤ. အဝဲန့ၣ်မ့ၢ်ကစၢ်ယွၤအတၢ်အုၣ်အသးနီၤ, မ့ၢ်ကစၢ်ယွၤဖိခွါ တၢ်အုၣ်အသး ဒီး ပဖးကွၢ်က့ၤဖဲလံာ်မၤးကူးအဆၢဖးဒိၣ် 9 အဆၢဖိ 2 တုၤလၢ 7, မးသဲအဆၢဖးဒိၣ် 17 1 တုၤလၢ 5, လူၤကၣ်အဆၢဖးဒိၣ် 9 အဆၢဖိ 28 တုၤလၢ 35 န့ၣ် ပကထံၣ်ဘၣ်. ဒီးဃုနံၤအလီၢ်ခံန့ၣ် ယ့ၣ်ၡူးဟံးန့ၢ်စီၤပ့းတရူးဒီးစီၤယၤကိာ်, ဒီးအဒီပုၢ်ဝဲၢ်စီၤယိၤဟၣ်, ဒီးလဲၤဆှၢထီၣ်တၢ်သဒၢလၢကစၢၢ်ထီတဖျၢၣ်အလိၤလီၤ. ဒီးအက့ၢ်အဂီၤလဲလိာ်အသးလၢအဝဲသ့ၣ်အမဲာ်ညါ, ဒီးအမဲာ်က့ၤကပီၤဒ်မုၢ်အသိးလီၤ. ဒီးကွၢ်ကွၢ်, စီၤမိၤၡ့ဒီးစီၤအ့လံယၤအိၣ်ဖျါထီၣ်ဝဲလၢအဝဲသ့ၣ်အမဲာ်ညါ, ဒီးကတိၤလိာ်အသးဒီးယ့ၣ်ၡူးလီၤ. ဒီးစီၤပ့းတရူးကတိၤဆၢတၢ်ဒီးစံးဘၣ်ယ့ၣ်ၡူး, ကစၢ်ဧၢ, ပအိၣ်ဖဲအံၤဂ့ၤမးလီၤ. နသးမ့ၢ်အိၣ်ဒီး ပကမၤဒဲဖ့သၢဖျၢၣ်, လၢနဂီၢ်တဖျၢၣ်, ဒီးလၢစီၤမိၤၡ့အဂီၢ်တဖျၢၣ်, ဒီးလၢစီၤအ့လံယၤအဂီၢ်တဖျၢၣ်လီၤ. ကတိၤတၢ်ဖၢမုၢ်ဒီး ကွၢ်ကွၢ်, တၢ်အုၣ်က့ၤကပီၤထီၣ်, အကဒုလၢၤဘၣ်အီၤ, ဒီးကွၢ်ကွၢ်, တၢ်အၢအကလုၢ်သီၣ်လၢတၢ်အၢအပူၤဒီးစံးဝဲဒၣ်, အဝဲတဂၤအံၤမ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢအီၤလီၤ. ဒီးဒိကနၣ်အကလုၢ်တက့ၢ်. အဝဲန့ၣ်မ့ၢ်ကစၢ်ယွၤအနီၢ်ကစၢ်ဒၣ်ဝဲအုၣ်အသးလၢမ့ၢ်ပကစၢ်ယ့ၣ်ၡူးခရံာ် မ့ၢ်သးဖိခွါန့ၣ်လီၤ. ဒီးလွံၢ်ခါတခါ, တၢ်နါအုၣ်အသးနီၤ, တၢ်နါဒၣ်လဲာ်န့ၣ်အုၣ်အသး. ဖးကွၢ်ဖဲလံာ်လူၤကၣ်အဆၢဖးဒိၣ် 8 26 တုၤလၢ 39 န့ၣ် လီၤတံၢ်လီၤ. ဘၣ်ဆၣ်သနာ်က့ ယကပာ်ဖျါထီၣ်ထဲ လံာ်လူၤကၣ်အဆၢဖးဒိၣ် 8 အဆၢဖိ 26 တုၤ 28 လီၤ. ဒီးခီဃီၤအဝဲဆူပှၤကဒၤရၤအကီၢ်, လၢအအိၣ်လၢကၤလံၤလးအဝၤဘးခီလီၤ. ဒီးယူၤလၢလၢခိ ဒီးတၢ်နါအိၣ်လၢအလိၤဃဲးဃဲးတံၤတဂၤ, ဟဲသဂၢၢ်အီၤလၢဝ့ၢ်ပူၤ, ဒီးတၢ်တကူတသိးဘၣ်တၢ်ဘၣ်, ဒီးတအိၣ်ဆိးဘၣ်လၢဟံၣ်ပူၤဘၣ်. မ့မ့ၢ်ဝဲၢ်လၢလိပူၤ, ဒီးထံၣ်ဘၣ်ယ့ၣ်ၡူးဒီး, ကဲးပသူထီၣ်ဒီးတီၤလီၤကဒံကလိၤလၢအမဲာ်ညါ, ဒီးစံးဝဲအကလုၢ်ဖးဒိၣ်, ယွၤတၢ်ထီကတၢၢ်အဖိခွါယ့ၣ်ၡူးဧၢ, တၢ်ဘၣ်ဃးဒီးပှၤဒီးနၤန့ၣ်မ့ၢ်မနုၤလဲၣ်. ဒ်သိးနသုတမၤနးမၤဖှီၣ်ယၤတဂ့ၤဒီး, ယဃ့ကညးနၤလီၤ. အဝဲတၢ်နါဒိးပှၤဝဲန့ၣ်, ပှၤဝဲအံၤ ကစၢ်ခရံာ်သံကွၢ်ဝဲ, နမ့ၢ်မတၤ, တဲဝဲဒၣ်သးမ့ၢ်, အမံၤမ့ၢ်လ့ကူး, တၢ်နါလ့ကူး, ဒီးတဲပအိၣ်ထဲတဒူတမ့ၢ်ဘၣ်, ပအိၣ်အါဒူတဲဝဲဒၣ်. ဒီးလၢလံာ်စီဆှံပူၤတပာ်ဖျါထီၣ်ဘၣ်, ယတွေးပာ်, ကိုယ့်အတွေးနဲ့ကိုယ် စဉ်းစားကြည့်တာပေါ့. နတ် ဘယ်နှစ်ကောင်လဲဆိုတာ, တၢ်နါန့ၣ်အိၣ်ပှဲၤဒူလဲၣ်, ပတဲနီၤ. တၢ်နါဝဲန့ၣ်ဃ့ကစၢ်ယ့ၣ်ၡူးခရံာ်, ဒ်သိးကနုာ်လီၤဆူထီၣ်ပူၤန့ၣ်, ထီၣ်အပူၤဒီး, ကစၢ်ခရံာ်ဟ့ၣ်လီၤ, အခွဲးတဘျီဃီန့ၣ်, တၢ်နါဆၢနုာ်လီၤဆူထီၣ်ပူၤ, နုာ်လီၤဆူထီၣ်ပူၤ တတုၤလၢထီၣ်အပူၤဒံးဘၣ်, ထီၣ်ဆၢ, ထါထီၣ်ဃံၤဒီး, ဆူ ကွံပူၤ, အန့ၣ် ပကတဲဒ်န့ၣ်မး, အဒူန့ၣ် 10,000 တဲဝဲဒၣ်, တမ့ၢ်တဒူဘၣ်, 10,000 အဃိန့ၣ်ဒီး, တၢ်နါအဒူ 10,000 န့ၣ် အဂံၢ်ဘါဂီၤထဲလဲၣ်, ပတယာ်ဘၣ်လီၤ. တၢ်နါမ့ၢ်အိၣ်အဒူ 1000, 100,000 ဂ့ၤ မ့ၢ်ထံၣ်ပကစၢ်ယ့ၣ်ၡူးခရံာ်န့ၣ်, ဘၣ်တီၤလီၤကဒံကလိၤလၢ ပဘါအီၤလၢ မုၢ်မဆါတနံၤ, ခရံာ်လၢမုၢ်မဆါတနံၤအမဲာ်ညါန့ၣ်လီၤ. တၢ်ဂ့ၢ်လၢခံတခါ, ယဲၢ်ခါတခါန့ၣ်, တၢ်မၢဖိအုၣ်အသး, တၢ်မၢဖိန့ၣ် ပကပာ်ဖျါထီၣ်ဒၣ် စီၤယိၤဟၣ်တဂၤဧိၤလီၤ. စီၤယိၤဟၣ်ပာ်ဖျါထီၣ် ဖဲလံာ်ယိၤဟၣ်အဆၢဖးဒိၣ် 3 အဆၢဖိ 16, တၢ်ဝဲန့ၣ် ပသ့ၣ်ညါ ပရူၢ်ဘၣ်ကိးဂၤဒဲးလီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်ဖိခွါအိၣ်တဂၤဃီ, ဒ်သိးက့ၤပှၤလၢစူၢ်က့ၤနာ်က့ၤအီၤတဂၤဂၤလၢ်လၢ်န့ၣ်, သုတၢ်ဂီၤတဂ့ၤဒီးကန့ၢ်ဘၣ်တၢ်မုာ်ထူယိာ်လီၤ. ကစၢ်ယွၤဟ့ၣ်လီၤအဖိခွါအိၣ်ထဲတဂၤအဂီၢ်, ဟ့ၣ်လီၤပှၤဒ်သိးပဝဲဒၣ်သ့ၣ်တဖၣ် ပကန့ၢ်ဘၣ်တၢ်မူအထူအယိာ်န့ၣ်လီၤ. 1 ယိၤဟၣ်အဆၢဖးဒိၣ် 1 အဆၢဖိ 5, 7 န့ၣ် ပာ်ဖျါဝဲဒၣ်ဒ်လဲၣ်. ဒီးတၢ်စံၣ်တဲၤတဲလီၤလၢပနၢ်ဟူအီၤလၢပစံးဘၣ်တဲဘၣ်က့ၤသုမ့ၢ်အအံၤ, ယွၤမ့ၢ်တၢ်ကပီၤဒီး တၢ်ဆံးတအိၣ်ဘၣ်လၢအပူၤနီတမံၤဘၣ်. ပမ့ၢ်စံးလၢပရ့လိာ်ပသးဒီး ဒီးလဲၤတၢ်လၢတၢ်ဆံးကျါဒီး, ပကတိၤတၢ်ကဘျံးကဘျၣ်, ဒီးပတမၤဘၣ်တၢ်မ့ၢ်တၢ်တီဘၣ်. မ့မ့ၢ်ပမ့ၢ်လဲၤတၢ်လၢတၢ်ကပီၤအပူၤ, ဒ်အဝဲဒၣ်အိၣ်လၢတၢ်ကပီၤအပူၤအသိးန့ၣ်ဒီး, ပရ့လိာ်ပသးသကိးသကိးဒီး, အဖိခွါယ့ၣ်ၡူးခရံာ်အသွံၣ်န့ၣ် သ့စီကွံာ်ပှၤလၢပတၢ်ဒဲးဘးခဲလၢာ်လီၤ. ပကစၢ်ယ့ၣ်ၡူးခရံာ် လၢမ့ၢ်ယွၤပကစၢ်ဖိခွါအသွံၣ်စီဆှံန့ၣ် သ့စီကွံာ်ပတၢ်ဒဲးဘးခဲလၢာ်ခဲဆ့, တမ့ၢ်လၢတဖှံတဝးဘၣ်, အစိတ်အပိုင်းမဟုတ်, အားလုံး ပြောမှာ, ခဲလၢာ်, သ့စီကွံာ်ပတၢ်ဒဲးဘးခဲလၢာ်န့ၣ်လီၤ. 1 ယိၤဟၣ်အဆၢဖးဒိၣ် 2 အဆၢဖိ 22, 23 န့ၣ် တဲဝဲဒၣ်, မ့တမ့ၢ်ဘၣ်ပှၤလၢအသမၢဝဲလၢယ့ၣ်ၡူးခရံာ်ဒီး, မ့ၢ်မတၤကတိၤကဘျံးကဘျၣ်တဂၤလဲၣ်. အဝဲဒၣ်မ့ၢ်ပှၤလၢအဂ့ၤလိာ်ခရံာ်, မ့ၢ်ပှၤလၢအသမၢပၢ်ဒီးဖိခွါန့ၣ်လီၤ. ပှၤလၢအသမၢဖိခွါန့ၣ် တအိၣ်ဘၣ်ဒီးပၢ်နီတဂၤဘၣ်. မ့မ့ၢ်ပှၤလၢအအၢၣ်လီၤအီလီၤဖိခွါန့ၣ် အိၣ်စ့ၢ်ကီးဒီးပၢ်န့ၣ်လီၤ. 1 ယိၤဟၣ်အဆၢဖးဒိၣ် 4 အဆၢဖိ 9 န့ၣ် တဲဝဲဒၣ်ဒ်လဲၣ်. ယွၤတၢ်အဲၣ်တၢ်ကွံအိၣ်လၢပဂီၢ်လၢတၢ်အံၤ, ယွၤမၢလီၤဖိခွါတဂၤဃီ ဆူဟီၣ်ခိၣ်ချၢဒ်သိးပကမူလၢအဃိလီၤ. လၢတၢ်အံၤ မ့ၢ်တၢ်အဲၣ်တၢ်ကွံလၢပအဲၣ်ယွၤတမ့ၢ်ဘၣ်, မ့ၢ်လၢအဝဲဒၣ်အဲၣ်ပှၤဒီးမၢလီၤဖိခွါဒီးမၤထူဖျဲးပှၤ, မၤပူၤဖျဲး, မၤပူၤမၤဖျဲးပတၢ်ဒဲးဘးလီၤ. 1 ယိၤဟၣ်အဆၢဖးဒိၣ် 5 အဆၢဖိ 5 န့ၣ် ပာ်ဖျါထီၣ်စ့ၢ်ကီးဝဲ, မ့တမ့ၢ်ဘၣ်ပှၤလၢအနာ်လၢယ့ၣ်ၡူး မ့ၢ်ယွၤဖိခွါန့ၣ်ဒီး မ့ၢ်မတၤမၤနၢၤဟီၣ်ခိၣ်တဂၤလဲၣ်. 11 တုၤလၢ 13 တၢ်အုၣ်သးမ့ၢ်အံၤ, ယွၤဟ့ၣ်လီၤပှၤလၢတၢ်မူအထူအယိာ်, ဒီးတၢ်မူအထူအယိာ်န့ၣ်အိၣ်လၢယွၤအပူၤလီၤ. ပှၤအိၣ်ဒီးအဖိခွါန့ၣ် အိၣ်ဒီးတၢ်မူ, ဒီးပှၤလၢအတအိၣ်ဘၣ်ဒီးဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်လီၤ. တၢ်န့ၣ်တဖၣ်ယကွဲးန့ၢ်သု, ဒ်သိးသုကသ့ၣ်ညါလၢသုအိၣ်ဒီးတၢ်မူအထူအယိာ်လၢသုစူၢ်က့ၤနာ်က့ၤ ယွၤဖိခွါအမံၤအဃိလီၤ. အဝဲန့ၣ်မ့ၢ်တၢ်မၢဖိအတၢ်အုၣ်အသးန့ၣ်လီၤ. 1 ယိၤဟၣ်, 2 ယိၤဟၣ်ပာ်ဖျါထီၣ်စ့ၢ်ကီးဝဲ, 2 ယိၤဟၣ် 1:9 န့ၣ် ကယဲၢ်ပှၤလၢအမၤကမၣ်တၢ်ဒီး တအိၣ်တဆိးဘၣ်လၢခရံာ်အတၢ်သိၣ်တၢ်သီအပူၤဘၣ်, တအိၣ်ဘၣ်ဒီးယွၤဘၣ်. ပှၤလၢအဝဲဆိးဝဲလၢခရံာ်အတၢ်သိၣ်တၢ်သီအပူၤန့ၣ် မ့ၢ်အိၣ်ဒီးပၢ်ဒီးဖိခွါန့ၣ်လီၤ. အဝဲန့ၣ်မ့ၢ်တၢ်မၢဖိသ့ၣ်တဖၣ်တၢ်အုၣ်အသးန့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ အုၣ်အသးဒ်လဲၣ်. ပကဖျါထီၣ်က့ၤ လံာ်စီဆှံအဆၢတဆၢဘၣ်တဆၢန့ၣ်လီၤ. အနီၢ်ကစၢ်ဒၣ်ဝဲအုၣ်အသးလီၤ. လံာ်ယိၤဟၣ် ပဖးကွၢ်ဖဲလံာ်ယိၤဟၣ်အဆၢဖးဒိၣ် 6 အဆၢဖိ 35, ဒီးအဆၢဖိ 48, အဆၢဖိ 51 န့ၣ်မ့ၢ်တၢ်တမံၤဃီ, တဲဝဲဒၣ်ဒ်လဲၣ်. ယဲဒၣ်အံၤ ယမ့ၢ်ကိးမူလၢအဟဲလီၤလၢမူခိၣ်လီၤ. ပှၤမ့ၢ်အီၣ်ကိးအံၤဒီးကမူဝဲလီၤထူလီၤယိာ်လီၤ. ကိးလၢယဟ့ၣ်န့ၣ် မ့ၢ်ယညၣ်လၢယဟ့ၣ်လၢဟီၣ်ခိၣ်တၢ်မူအဂီၢ်န့ၣ်လီၤ. လံာ်ယိၤဟၣ်အဆၢဖးဒိၣ် 8 အဆၢဖိ 12 တဲဝဲဒၣ်ဒ်လဲၣ်. ယဲဒၣ်အံၤ ယမ့ၢ်ဟီၣ်ခိၣ်အကပီၤလီၤ. ပှၤလၢအပိာ်ယခံတဖၣ်န့ၣ် တဟးဘၣ်ဝဲလၢတၢ်ခံးကျါဘၣ်, ဒီးကန့ၢ်ဘၣ်တၢ်မူအတၢ်ကပီၤလီၤ. ကစၢ်ခရံာ်တဲလီၤအသးလၢမ့ၢ်သးမ့ၢ်ဟီၣ်ခိၣ်အကပီၤလီၤ. ခံခါတခါန့ၣ် သးမ့ၢ်မနုၤလဲၣ်. 10 အဆၢဖိ 7 န့ၣ်, ယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်သုတီတီလိၤလိၤ, ယဲဒၣ်အံၤ ယမ့ၢ်သိအကျဲးစၢးလီၤ. 11 အဆၢဖိတုၤလၢ 16, ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ပှၤကွၢ်သိအဂ့ၤတဂၤန့ၣ် ပာ်လီၤကွံာ်အသးသမူလၢသိအဂီၢ်လီၤ. ကစၢ်ယ့ၣ်ၡူးခရံာ်ကိးလီၤအသးလၢမ့ၢ်ပှၤကွၢ်သိလီၤ. ပှၤကွၢ်သိန့ၣ် ပဆိကမိၣ်ဆံးအီၤတသ့ဘၣ်. ပှၤကွၢ်သိအတၢ်ဖံးတၢ်မၤန့ၣ်မ့ၢ်ဒ်လဲၣ်. တဲဝဲဒၣ် to lead, to feed, to guide, to guard. Lead ဦးဆောင်တဲ့သူဖြစ်တယ်။ ရှေ့ဆောင်လမ်းပြသူဖြစ်ရမယ်။ Feed ကျွေးမွေးရမယ်။ ကိုယ့်ရဲ့သိုးတွေ တၢ်အိၣ်ဖှိၣ်သရၣ်ရၢန့ၣ်ကဘၣ် ဒုးအီၤဒုးအီၤ ဝိညာဉ် ဝိညာဉ်အစာပေါ့နော်။ Guide ခက်ခဲတဲ့အရာတွေကို လမ်းညွှန်ပေးရမယ်။ ပြသပေးရမယ်။ To guard ကွဲကာရမယ်။ ကာဆီးရမယ်။ ပကွၢ်သိ စီၤဒၤဝံး ကွၢ်သိန့ၣ် မၤဝဲဒ်လဲၣ်. တၢ်သူဟဲ အဝဲမၤဒ်လဲၣ် တၢ်ဖံးတၢ်မၤ ပထံၣ် ဟ့ၣ်လီၤသးသမူလၢသိသ့ၣ်တဖၣ်အဃိန့ၣ် တဟါအံၤ ကစၢ်ခရံာ်လၢပပာ်အီၤလၢမုၢ်မဆါတနံၤအံၤ ဝံဧိၤမီၢ်ဧိၤသ့ၣ်တဖၣ်မ့ၢ်ဂ့ၤ, တၢ်နာ်သ့ၣ်တဖၣ်, တၢ်မၢဖိသ့ၣ်တဖၣ်, အနီၢ်ကစၢ်ဒၣ်ဝဲအုၣ်အသး, သးမ့ၢ်မတၤလဲၣ်, ဒီးမၤလိာ်တ့ၢ်ဝဲဒၣ်ပဝဲဒၣ်သ့ၣ်တဖၣ် ဖဲယိၤဟၣ် 14:15 စံးဝဲဒၣ်, သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ်တဖၣ်တက့ၢ် တဲဝဲဒၣ်. ယိၤဟၣ် 14:12 တဲဝဲဒၣ်, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ်ကမၤဝဲ, ကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. ကစၢ်ယ့ၣ်ၡူးခရံာ် တဲလီၤဝဲဒၣ်ပဝဲဒၣ်သ့ၣ်တဖၣ်, ဒီးဟ့ၣ်လီၤဝဲဒၣ် the Great Commission, ကြီးမားတဲ့ မဟာစီရင်ချက်, ဖဲလံာ်မးသဲအဆၢဖး 28 အဆၢဖိ 19 တဲဝဲဒၣ်ဒ်လဲၣ်. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်ဒီးဖိ ခွါဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤဒ်သိးကတိၢ်န့ၢ်တၢ်မၤလိာ်တ့ၢ်သုခဲလၢာ်တက့ၢ်. ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. I'll be with you to the end of the world. အိၣ်ဒီးသု, အဝဲန့ၣ်ကစၢ်ယ့ၣ်ၡူးခရံာ်ဟ့ၣ်ပှၤမူဒါ, မ့ၢ်ပမၤလၢပှဲၤအီၤစီၤဒၣ်. ဖဲ Father Muller သိၣ်လိပှၤ evangelism တၢ်သးခုကစီၣ်န့ၣ် အဝဲတဲဝဲဒၣ် တၢ်လၢ တာဝန်န့ၣ် အိၣ်သၢခါ, မူဒါန့ၣ် အိၣ်သၢခါ, တၢတခါန့ၣ် minor duty, လၢခံတခါန့ၣ် duty, သၢခါတခါန့ၣ် plus duty. Minor duty ဆိုတာ တာဝန်မကျေဘူးကို ပြောတာ။ Duty ဆိုတာ သူများခိုင်းလို့ ကိုယ်လုပ်တာ။ သူများခိုင်းတဲ့အတိုင်း ကိုယ်က လိုက်လုပ်တာ။ အဝဲန့ၣ် duty, တာဝန်ပေးရလို့ ကျေပွန်အောင် ထမ်းပါတယ်။ ဒါပေမဲ့ ပိုတော့ မထမ်း။ Plus duty န့ၣ် ကဘၣ်မၤပိာ်ပိာ်သးသး. သရၣ်မုၣ်လၢအတၢ်ကတိၤဝဲန့ၣ် တုၤမုၢ်မဆါတနံၤအံၤ ဘၣ်တၢ်ကွဲးလီၤလၢ လံာ်စီဆှံကၠိအတၢ်လုၢ်ခိၣ်, မၤတၢ်သးခုကစီၣ်အတၢ်ဖံးတၢ်မၤန့ၣ် မၤ ပိာ်ပိာ်သးသးဝဲတဲဝဲဒၣ်, ပိာ်ပိာ်သးသး ဆိုတာ တမ့ၢ်ပှၤကညီကျိာ်ဘၣ်, ပိာ်ပိာ်သးသး ဆိုတာ ဗမာလိုပြောတာ, ပိာ်ပိာ်သးသးနီၤ. မ့မ့ၢ်လၢပှၤကညီကမ့ၢ်ဒၣ် မၤတၢ်ဒိးန့ၢ်အါန့ၢ်ဒံး ပှၤမၢပှၤ, အဃိန့ၣ်ဒီး မ့ၢ်ပမၤလၢပှဲၤပမူ ပဒါကစီဒီး လၢပှဲၤဧါ တလၢပှဲၤဧါ, မ့ၢ်လၢပှဲၤတလၢ ပကသံကွၢ်လီၤက့ၤပသး. ယကတဲလၢတၢ်ချၢ, အဝဲန့ၣ်တမ့ၢ်လံာ်စီဆှံပူၤလၢၤဘၣ်. ယကတဲလၢလံာ်စီဆှံအချၢလီၤ. England, England န့ၣ် ပှၤတနီၤနီၤကိးဝဲဒၣ် The Great Britain, England, ဒီးတနီၤနီၤကိးဝဲဒၣ် United Kingdom, ဒီးတနီၤနီၤကိးဝဲဒၣ် England, မံၤတမံၤဃီလီၤ. ကီၢ်အဝဲအံၤ, ကီၢ် England အဝဲအံၤ, ကီၢ်အဲကလံးအဝဲအံၤ မ့ၢ်ကီၢ်ဆံးဆံးဖိလီၤ. ပကွၢ်လၢ the world map အပူၤ, ကမ္ဘာ့မြေပုံထဲမှာ ကြည့်ရင် သူက ဇီးရွက်လောက်ပဲ ရှိတယ်. ပှၤတဲလၢ ကီၢ်အဲကလံးန့ၣ် အ area န့ၣ် ကသဲဒီးကီၢ်ပယီၤတဝာ်လီၤ. ဝဲဒၣ်ပှၤတဲလီၤ ယဲယတလဲၤတုၤဖုဒီး ပှၤတဲဒီး ယတဲထွဲပှၤခံလီၤ. နာ်သက့ဒီး ကီၢ်အဲကလံးန့ၣ် မ့ၢ်ကီၢ်လၢအဆံးတဘ့ၣ်, ဒီး ဒုၣ်ဒါသ့ၣ်တဖၣ်ကဝီၤဃာ်အီၤ, ဒ်သိးကဆီၣ်တံၢ် ကီၢ်အဲကလံး, ပကတဲလၢပယီၤကျိာ်န့ၣ် အမှုန့်ကြိတ်ပလိုက်မယ်, အမှုန့်ကြိတ်ပလိုက်မယ်, ဒုၣ်ဒါသ့ၣ်, ရန်သူ အမှုန့်ကြိတ်မယ်, အတိုင်းအတာမှာရှိတယ်, ဝိုင်းထားပြီးပြီ, အမှုန့်ကြိတ်မယ်, ဖဲန့ၣ်အခါန့ၣ် ပှၤလၢအမ့ၢ်မ့ၢ်ဝဲဒၣ် Lord Nelson တဂၤ အတၢ်ကတိၤဖုၣ်ဖုၣ်ဖိလီၤ. အဝဲတဲဝဲဒၣ်, ဟ့ၣ်ဂံၢ်ဟ့ၣ်ဘါဝဲဒၣ် ကီၢ်အဲကလံး ထံဖိကီၢ်ဖိသ့ၣ်တဖၣ်ဒ်လဲၣ်. ထဲတၢ်ကတိၤဖုၣ်ဖုၣ်ဖိလီၤ တဲဝဲဒၣ်ဒ်လဲၣ်. Lord Nelson said, England expects everyone to do his duty. တၢ်ကတိၤဖုၣ်ဖုၣ်ဖိလီၤ. အဝဲတဲလီၤဝဲဒၣ် ကီၢ်အဲကလံးမုၢ်လၢ်လၢမ့ၢ်ပှၤကိးဂၤဒဲး ကဘၣ်မၤလၢပှဲၤအမူအဒါလီၤ. ကီၢ်အဲကလံးမုၢ်လၢ်, ကီၢ်အဲကလံးအသးတအိၣ်ဘၣ်, ဘၣ်ဆၣ်သနာ်က့အဝဲကတိၤလီၤတၢ်, ကီၢ်အဲကလံးမုၢ်လၢ်လၢမ့ၢ်ပှၤကိးဂၤဒဲး ကဘၣ်မၤလၢပှဲၤမူဒါ. England expects everyone to do his duty. တၢ်ကတိၤဖုၣ်ဖုၣ်ဖိလီၤ. ကီၢ်အဲကလံး ထံဖိကီၢ်ဖိအိၣ်အဂၤ 100 န့ၣ် ဟံးထီၣ်မူဒါ, အိၣ်အကယၤ, အိၣ်အကထိ ဟံးထီၣ်မူဒါလၢလၢပှဲၤပှဲၤအဃိန့ၣ်ဒီး ကီၢ်အဲကလံးလၢမ့ၢ်ကီၢ်ဆံးဆံးဖိတဘ့ၣ်န့ၣ် တုၤမုၢ်မဆါတနံၤညါအံၤ အိၣ်ဒီးအစီၤလိၤစီၤပၤ, အိၣ်ဒီးအခိၣ်အနၢ်သ့ၣ်တဖၣ်, အိၣ်ဒီးအထံအကီၢ်တုၤမုၢ်မဆါတနံၤညါ ဘၣ်တၢ်ကိးကီၢ်အဲကလံးလၢမ့ၢ် နေမဝင်တဲ့နိုင်ငံ အဘီအမုၢ်န့ၣ် တလီၤတူာ်နီတဘျီဘၣ်. အဃိန့ၣ်ဒီး စီၤသိမါ ဖးကွၢ်ဖဲ လံာ်ယိၤဟၣ်အဆၢဖိ 20 အဆၢဖိ 28, စီၤသိမါ တနာ်ဝဲပကစၢ်ယ့ၣ်ၡူးခရံာ်ဘၣ်. ကစၢ်ယ့ၣ်ၡူးခရံာ်မၢ ဒုးနဲၣ်ဖျါထီၣ်အသး, ဒီးတဲဝဲဒၣ် ဘူၣ်စၢ်ဝါလၢယကပၤ, ပျး ဒုးနဲၣ်ဝဲဒၣ်အစုလၢ်ခီၣ်လၢ်, တုၤမ့ၢ်အထံၣ်ဘၣ် ပလၢၤဘၣ်မး, အဝဲဒၣ်တဲဝဲဒၣ်ဒ်လဲၣ်. စီၤသိမါစံးဘၣ်ကစၢ်ခရံာ်လၢမ့ၢ် ယယွၤ ဒီးယကစၢ်လီၤ. ယယွၤဒီးယကစၢ်. ဒ် Lord Nelson တဲပှၤအဲကလံးဖိသ့ၣ်တဖၣ်အသိးန့ၣ်ဒီး အဲၣ်ဒိးတဲဒ်လီၤ. ပကစၢ်ခရံာ်လၢပဘါအီၤလၢမုၢ်မဆါတနံၤညါအံၤ မ့ၢ်ပယွၤမ့ၢ်ပကစၢ်လီၤ. အဃိန့ၣ်ဒီး our God, our Lord Jesus Christ expect everyone to do his duty. ပယွၤ ဒီးပကစၢ်ယ့ၣ်ၡူးခရံာ် မုၢ်လၢ်ဝဲဒၣ်လၢ ပဝဲတဂၤဒီးကိးဒံနီၢ်ဒဲး ပကမၤလၢပှဲၤပမူပဒါလီၤ. မ့ၢ်ပမၤလၢပှဲၤပမူပဒါဒံးဧါ. ပမ့ၢ်တမၤလၢပှဲၤဒံးဘၣ်ဒီး ဂဲၤဆၢထၢၣ်မၤခဲအံၤတက့ၢ်. လၢခံန့ၣ် ပဆၢဂ့ၤဆၢဝါလိာ်ပသး KBC, Karen Baptist Convention, ပှၤကညီဘျ့ထံကွ့ၡၢၣ်, MBC, Myanmar Baptist Convention, Global Karen Baptist Fellowship ဟီၣ်ခိၣ်ဒီဖျၢၣ်ဘျ့ထံ တၢ်ရ့လိာ်မုာ်ဒိၣ်ကတၢၢ် Baptist World Alliance ဟီၣ်ခိၣ်ဒီဖျၢၣ် ဘျ့ထံခရံာ်ဖိကရၢ ဆၢဂ့ၤဆၢဝါလိာ်ပသး ခိၣ်နၢ် သရၣ်သမါကိးဒံနီၢ်ဒဲး ဃုာ်ဒီးပျဲၢ်ဖိဘီၣ်ဖိ ဒိးစံးဘျုးသွါ ခဲလၢာ်ခဲဆ့, ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါကဘၣ်လၢပှၤ ခဲကနံၣ်အံၤဒီးဆူညါဒီးစိၤစိၤဃၣ်ဃၣ်, မ့ၢ်ပတၢ်ဆၢဂ့ၤဆၢဝါလိာ်ပသး လၢအဆၢကတီၢ်နၣ်ရံၣ် လၢခံကတၢၢ်န့ၣ်လီၤ. တၢ်ဘျုးဒိၣ်မး. စံးဘျုးဘၣ်ပတံၤသရၣ်လၢ ဟ့ၣ်ခီဟ့ၣ်နီၤပှၤဒုးသ့ၣ်နီၣ်ပှၤကစၢ်အကလုၢ်ကထါန့ၣ်လီၤ. ဒီးခဲအံၤပကလဲၤဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. ဒီးတၢ်ထၢဖှိၣ်အဆၢကတီၢ်ခါန့ၣ် ပကနၢ်ဟူဘၣ်တၢ်ဒ်န့ၣ်လီၤ. အဆိန့ၣ် ပှၤလၢကလုၢ်ထီၣ်န့ၢ်ပှၤတၢ်မၤမုာ်န့ၣ် မ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်စ့မူဖီန့ၣ်လီၤ. ပဃ့ဘါထုကဖၣ်, ပၢ်သးဘိယွၤဧၢ, ပစံးဘျုးနၤဒိၣ်မး, တနံၤအံၤပတၢ်မူအပူၤန့ၣ်ဒီးပှၤနဆိၣ်ဂ့ၤပှၤ, ပအိၣ်မူလၢခီဖျိဘၣ်ပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤအဃိဒီးတၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. ဒီးဟါဒီးဆၢကတီၢ်နၣ်ရံၣ်အံၤ လၢပတၢ်ဟဲဘူၣ်ထီၣ်ဘါထီၣ်နၤအပူၤန့ၣ်ဒီး ပဟဲစိာ်စ့ၢ်ကီးဒီးတၢ်အိၣ်မၤဘူၣ်ဖိစ့ၢ်ကီးန့ၣ်လီၤ. တၢ်အိၣ်မၤဘူၣ်အံၤ ကဟဲလၢကျဲအါမံၤကျဲအါဘိစ့ၢ်ကီးန့ၣ်လီၤ. နကသူဝါမၤကဆှီအီၤဒီးတူၢ်လိာ်ဘၣ်အီၤလၢခရံာ်ဘီမုၢ်အတၢ်ဒိၣ်ထီၣ်လဲၢ်ထီၣ်ခါဆူမဲာ်ညါအဂီၢ်ကသ့, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးနကဆိၣ်ဘၣ်စ့ၢ်ကီးဒ်စုဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါထီၣ်လၢနၤအစှၤတဖၣ်အစှၤကသ့, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ဆိၣ်ဂ့ၤတၢ်ဟ့ၣ် ဆိၣ်ဂ့ၤပဝဲကိးဒံနီၢ်ဂၤဒဲးတက့ၢ်. လၢခရံာ်ဖိပဃ့နၤလီၤဘၣ်သးဘိယွၤဧၢ, အၤမ့ၣ်. စံးဘျုးဘၣ်က့ၤ ဖိမုၣ် ဒီးဖံဖံ ဒီးသရၣ်ဒိၣ် ဒီးခိၣ်နၢ်သ့ၣ်တဖၣ်လၢထူၣ်စုနဲၣ်ကျဲအဝဲသ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိးစံးဘျုးဘၣ်စ့ၢ်ကီး ပုၢ်ဒ့မုၣ်သရၣ်မုၣ်လၢလူၤထီၣ်န့ၢ်ပှၤတၢ်မၤဘူၣ်န့ၣ်လီၤ. ဒီးတချုးလၢပလဲၤလၢ တၢ်ထုကဖၣ်လၢပှဲၤဒံးဘၣ်ဒီး အဆိန့ၣ် ပကနၢ်ဟူဘၣ် တၢ်ဘိးဘၣ်သ့ၣ်ညါ ဒီးတၢ်ထုကဖၣ်အဂ့ၢ်န့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢတၢ်ခဲလၢာ်အဖီခိၣ်, ဒီးတဟါညါအံၤ အိၣ်ဒီးကစၢ်အကလုၢ်ကထါလၢမၤလီၤတံၢ်လီၤဆဲးက့ၤပကစၢ်ခရံာ်သးဘိလၢဘၣ်တၢ်ပာ်ဖျါ ဒ်ကစၢ်အကလုၢ်ကထါအသိးအဃိ ပသးခုဒီးပစံးဘျုးဘၣ်ပတံၤသရၣ်ညိၣ်ဃုာ်ဒီး တဟါညါပှၤလၢအမၤသကိးတၢ်ဒီးပုၢ်ဒ့မုၣ်သ့ၣ်တဖၣ်, ပှၤပုၢ်ဒ့မုၣ်လၢမၤသကိးတၢ်လၢတၢ်ထးခိၣ်အဆၢကတီၢ်န့ၣ်လီၤ. တနံၤညါအံၤ ပဝဲသ့ၣ်တဖၣ်ဒ်ပသ့ၣ်ညါအသိးလီၤ. လၢပကီၢ်စ့ၢ်ကီး အဝဲသ့ၣ်ဆှၢလီၤဝဲဒၣ်လံာ် လၢဘၣ်ဃးဒီးကီၢ်ဆီထံးလံာ်စီဆှံကၠိအမုၢ်နံၤ, ဒီးပအိၣ်စ့ၢ်ကီးဒီးဖုကီၢ်လံာ်စီဆှံကၠိစ့ၢ်ကီး အဝဲသ့ၣ်ဆှၢလီၤဝဲဒၣ်လံာ်လၢအမ့ၢ်ဒၣ် ကီၢ်တီပကူလံာ်စီဆှံကၠိအမုၢ်နံၤ, ဒီးလၢခံန့ၣ် ပဝဲသ့ၣ်တဖၣ်ပရဲၣ်ကျဲၤက့ၤအီၤဒ်လီၤ. အဂ့ၢ်ဒ်လဲၣ်, ပကီၢ်န့ၣ် ပှၤကဟဲဝဲဒၣ်မ့ၢ်ဒၣ်တၢ်ကတၢၢ်လုၢ်ဒိၣ် လၢ ဒီးကၠိဖိလီၢ်လံၤလၢအိၣ်ဖဲအံၤအဃိသတးန့ၣ် အဝဲသ့ၣ်ပသုးက့ၤလၢခံနံၤတနွံ, မ့မ့ၢ်ကီၢ်တီပကူ အလံာ်စီဆှံကၠိအမုၢ်နံၤ သရၣ်မုၣ်ဒီးအဖိလံၤလွံၢ်ဂၤန့ၣ် ကဟဲဝဲဒၣ်တနွံညါအံၤအဃိန့ၣ် ပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် လၢတနွံညါအံၤ ကီၢ်တီပကူလံာ်စီဆှံကၠိအမုၢ်နံၤ ဒီးသရၣ်သရၣ်မုၣ်သ့ၣ်တဖၣ်လၢကဟဲ ဒီးရ့လိာ်မုာ်လိာ် ဒီးဟ့ၣ်ခီဟ့ၣ်နီၤကစၢ်အကလုၢ်ကထါစ့ၢ်ကီး ပသ့ၣ်နီၣ်ဘါထုကဖၣ် ဒီးလံာ်စီဆှံကၠိတဖျၢၣ်အံၤတၢ်လဲၤဆူညါစ့ၢ်ကီး ပသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. တကးဒံးဘၣ် နွံတနွံညါအံၤ လါတလါညါအံၤ နုာ်လီၤဝဲဒၣ်လၢ နွံလါတလါအပူၤလံ, ဒီးပနၢ်ပၢၢ်ဝဲဒၣ်ကိးဂၤဒဲး, ဒီးမ့ၢ်စ့ၢ်ကီးတၢ်တခါလၢပကြၢးမၤအီၤအလီၢ်အိၣ်ဝဲဒၣ်သပှၢ်ပှၢ်လၢအမ့ၢ်ဝဲဒၣ် တလါတဘျီတၢ်ဒုးတၢ်အီၣ် စးထီၣ်လၢဂီၤခီ 5 နၣ်ရံၣ် တုၤလၢဟါခီ 5 နၣ်ရံၣ် ပအိၣ်ဒီး ပခရံာ်တၢ်အိၣ်ဖှိၣ် လၢပှၤလၢအနုာ်လီၤဒီးမၤသကိးတ့ၢ်လံ, ဒီးထံၣ်ဝဲဒၣ်သပှၢ်ပှၢ်လၢတၢ်လီၤဆီသ့ၣ်တဖၣ်မၤအသး, ဒီးတၢ်မူထီၣ်ဂဲၤထီၣ်သ့ၣ်တဖၣ်မၤအသး မ့ၢ်ဒၣ်စုကဝဲၤလၢအမ့ၢ်ဒၣ်တၢ်ဒုၣ်တၢ်တၢ်ထုကဖၣ်လီၤ. အဃိပကွဲမုာ်ပှၤကိးဂၤဒဲး, မၤတနံၤမံတထီၣ်ဘးဒီး မၤကီ 12 နၣ်ရံၣ်သၢ အဂ့ၢ်ဒ်လဲၣ် ပဝဲသ့ၣ်တဖၣ် ယနာ် လၢပဝဲသ့ၣ်တဖၣ် ပဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအါမး, ဒီးတလါတလါလၢပတလဲၤပူၤန့ၣ် ပဝဲသ့ၣ်တဖၣ်ပအးလီၤဆူလၢကစၢ်ယွၤအစုပူၤ တနံၤအံၤပအိၣ်ဒီး တံၤသရၣ်ဒိၣ်စၢ်ကပီၤထူ လၢကဟဲဟ့ၣ်ခီဟ့ၣ်နီၤစ့ၢ်ကီးတၢ်ဒီးပသရၣ်သမါတနီၤနီၤဒ်ပဆံးဃာ်နာ်က့လီၤ. အဝဲသ့ၣ်တဖၣ်ကွၢ်လၢဟဲချုးတဂၤဂၤ အဃိန့ၣ် ပကွဲမုာ်စ့ၢ်ကီးပှၤကိးဂၤဒဲးလၢမုၢ်ယဲၢ်နံၤ တၢ်ဒုးတၢ်အီၣ်တၢ်ထုကဖၣ်န့ၣ်လီၤ. ဒီးတၢ်အဂၤတခါဒ်န့ၣ် ကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် က့ၤတၢ်စူၤလီၤ ဒီးပထံၣ်ဘၣ်လၢပှၤအါဂၤဘၣ်ဆူးဘၣ်ဆါ တကွ့ သ့ၣ်နီၣ်ဘါထုကဖၣ်လၢ သ့ၣ်တဖၣ်အံၤအဂီၢ် လီၤလီၤဆီဆီတနံၤညါအံၤ ပစံးဘျုးကစၢ်ယွၤဒိၣ်မး လၢပအိၣ်ဒီး ပညါထူမုၢ်ဖီလၢအမ့ၢ်ဒၣ်ပတံၤဒီမါသးဘိ ခဲနာ်က့ဘါသကိးတၢ်ဒီးပှၤလီၤ. တနံၤညါအံၤ အဝဲဒၣ်ပှဲၤထီၣ်ဝဲဒၣ် 59 နံၣ်တီတီလၢကစၢ်ယွၤအဘျုးအဖှိၣ်အဃိ, မ်ကပှၤလၢဟဲဘူၣ်ဟဲဘါလၢဂီၤခီဂီၤထီၣ်သၢဒ်ပထံၣ်ဘၣ်ဝဲဒၣ်ဒီးပှၤ ထံတလီဒီး ကိၣ်သ့ၣ်တဖၣ်, ဒီးတနံၤညါအံၤ အဝဲချုးနံၣ်အိၣ်ဖျဲၣ်ဆၢက့ၤ ပသ့ၣ်နီၣ်ဘါထုကဖၣ် နီၢ်ထူ လၢအဝဲဒၣ်ပှဲၤထီၣ်ဒၣ် 59 ဂီၤတဂီၤ, ဒီးမ့ၢ်ပှၤသ့ၣ်တဖၣ်လၢဟ့ၣ်လီၤအသးလၢ KBC တၢ်ဆါဟံၣ်သပှၢ်ပှၢ်လီၤ. ဒီးပပုၢ်ဒ့မုၣ်ဒ့စံး ဝဲဒၣ်ဒ် 22 နံၣ်, အီၤဒ် ပတယံာ်နံၣ်ကဲစးထီၣ် ပတဲအီၤတဘၣ်ကီဘၣ် နာ်က့လီၤ. ပသ့ၣ်ညါဝဲဒၣ်လၢအဝဲဒၣ်တနံၤအံၤပှဲၤထီၣ်စ့ၢ်ကီး 22 နံၣ်, ဒီးသ့ၣ်နီၣ်ဘါထုကဖၣ်ဒီး ပပာ်သူၣ်ပာ်သး ပဖုလၢမဲာ်ညါဟဲဘါဟဲ introduce အသးတဘျီလၢအဂ့ၤခဲလၢာ်အဖုန့ၣ် အဝဲဒၣ် ပနၢ်ဟူလၢအက့ၤဘၣ်ဆၣ် မ်ကလဲၤဘါပထံၣ် အဝဲဒၣ်အိၣ်ဒီး six pack, ဆံးက့ တၢ်ဆူးတၢ်ဆါဘၣ်အီၤက့ၤ ဘၣ်တြီဃာ်ဒီး six pack သ့ၣ်နီၣ်ဘါထုကဖၣ် အဖုအမံၤဒ်လဲၣ်ကီတဘၣ် နာ်က့ဂ့ၤခဲလၢာ်အဖု, ဒီးပသ့ၣ်ညါလၢဂ့ၤခဲလၢာ်အဖု, အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး ဆံးက့ တၢ်ဆူးတၢ်ဆါက့ၤ ဘၣ်တြီဃာ်ဒီး pack, အကစၢ်ဒ်သးဖှံမး မ်လၢအကစၢ်ဘၣ်ဟးဒီး pack တဘိန့ၣ် တၢ်စံးတပ့ၤကီဘၣ်, ဒီးဘါထုကဖၣ်စ့ၢ်ကီးလၢအဖံအဂီၢ်, ဒီးခဲမုၢ်ဆ့ၣ်အါခီ ပဝဲသ့ၣ်တဖၣ်ပအိၣ်စ့ၢ်ကီးဒီး တၢ်မၤလိကစၢ်ယွၤကလုၢ်ကထါ ပကွဲမုာ်ပှၤကိးဂၤဒဲးလီၤ. တနံၤအံၤယကွၢ်ထံ ဟ့ၣ်ခီဟ့ၣ်နီၤပှၤလံာ်စီဆှံဆၢသ့ၣ်တဖၣ်အီၤ, လံာ်စီဆှံဆၢလၢပကွၢ်မၤလိဒ်အါမး ဒ်ခရံာ်တၢ်အိၣ်ဖှိၣ်တဖုအသိးန့ၣ်အဃိ, ပကကွဲမုာ်စ့ၢ်ကီး ခဲမုၢ်ဆ့ၣ်အါခီ ပကမၤချုးမၤဒါအသး ဒီးပာ်သူၣ်ပာ်သးကွၢ်, မ့ၢ်တုၤလၢ Bible study သးကထီၣ်ဖဲန့ၣ် ပမၤတၢ်ပသံး တၢ်တခါပိာ်မးလီၤ. အဃိန့ၣ် စးကီးစးခဲမုၢ်ဆ့ၣ်တဟါ မ့ၢ်တၢ်မၤပကဟဲဆိန့ၣ်, မ့ၢ်တၢ်မၤန့ၣ် ပကဟဲဆိ ပကမၤဆိ, ယကွၢ် အိၣ်တဘျုးနွံလံ Bible study ကစးဆူလၢကိၣ် ဘျီအိၣ်လီၤ နမ့ၢ်စးလီၤလဲၤဒီး တအိၣ်လၢၤ ဘျီပှၤဟဲကၢ်ဒ်န့ၣ်စ့ၢ်အဃိန့ၣ် မ့ၢ်တၢ်တခါလၢပကကွၢ်စ့ၢ်ကီးခဲမုၢ်ဆ့ၣ် ပကဘါထုကဖၣ်ဆိ ဒီးပကမၤလိသကိးကစၢ်အကလုၢ်ကထါ အဂ့ၢ်ဒ်လဲၣ် ပခရံာ်တၢ်အိၣ်ဖှိၣ် တမ့ၢ်ထဲပတၢ်လီၢ်ဖံးဘၣ် ပှၤမၤလိသကိးကစၢ်အကလုၢ်ကထါ အိၣ်ဝဲဒၣ်အါမးလၢတၢ်လီၢ်အါပူၤအတီၢ်အဃိန့ၣ် ပကမၤစ့ၢ်ကီးပှၤကိးဂၤဒဲးကမၤချုးမၤဒၣ်အသး ဒီးပခရံာ်တၢ်အိၣ်ဖှိၣ်တဖုအံၤ လၢကစၢ်ယွၤအဘျုးအဖှိၣ်အဃိ ပထံၣ်ဘၣ်ဝဲဒၣ် တီၤဘျီကၠိသ့ၣ်တဖၣ်မ့ၢ်ဂ့ၤ, ပဖိသ့ၣ်တဖၣ်မ့ၢ်ဂ့ၤ, လၢတၢ်မၤလိဘၣ် တနီၤဒ်ဖျိဒီးပသးခုလီၤ, တနီၤတဖျိလီၤ, ပဘၣ်သ့ၣ်နီၣ်ဘါထုကဖၣ်လၢပှၤသ့ၣ်တဖၣ်အဂီၢ်စ့ၢ်ကီးအိၣ်ဝဲဒၣ်, အဃိပသ့ၣ်နီၣ်ဘါထုကဖၣ်ဖိသ့ၣ်တဖၣ် လၢအိၣ်ဒီးတၢ်မၤလိမၤဒိးကိးဂၤဒဲးလၢဖျိထီၣ်အသိးန့ၣ် လၢတဖျိထီၣ်သ့ၣ်တဖၣ်အဂီၢ်စ့ၢ်ကီး သ့ၣ်နီၣ်ဘါထုကဖၣ်လၢအဝဲသ့ၣ်အဂီၢ်န့ၣ် မ့ၢ်တၢ်လၢပအဲၣ်ဒိးပာ်ဖျါ ဒီးအခဲအံၤပမ့ၢ်ကွၢ်ဘါယွၤအါထီၣ် လၢပခိၣ်ပနၢ်သ့ၣ်တဖၣ် အဝဲသ့ၣ်ကနုာ်လီၤတၢ်ဖံးတၢ်မၤ လၢသ့ၣ်ပှၢ်ကဆီတၢ်ဖံးတၢ်မၤမ့ၢ်ဂ့ၤ, တၢ်ထူစံးမၤဝဲမ့ၢ် ဆီၣ်ကရၢၢ်တၢ်ဖံးတၢ်မၤအဃိန့ၣ် ဖိလံၤတၢ်ဖံးတၢ်မၤသ့ၣ်တဖၣ်အံၤစ့ၢ်ကီး ပသ့ၣ်နီၣ်ဘါထုကဖၣ် လၢအဝဲသ့ၣ်တဖၣ်အဂီၢ် မ့ၢ်တၢ်လၢပအဲၣ်ဒိးပာ်ဖျါ ဒီးပဖိပဒ့ခွါဖိဒံ ပှၤတၢ်ပူၤလီၢ်ပူၤလဲသ့ၣ်တဖၣ်ခဲလၢာ် ကဘၣ်လီၤဘၣ်စးက့ၤသးအဂီၢ် ပသ့ၣ်နီၣ်ဘါထုကဖၣ်စ့ၢ်ကီး လၢတၢ်ဂ့ၢ်တဖၣ်န့ၣ်တက့ၢ်. န့ၣ်မ့ၢ်တၢ်လၢပအဲၣ်ဒိးပာ်ဖျါ ဒီးတဟါညါပသးခုလၢပအိၣ်ဒီးပဒူၣ်ဖိထၢဖိလၢနုာ်လီၤတၢ်ထုကဖၣ်ထးသွဲကိးဂၤဒဲး, ဒီးကနုာ်လီၤဒ်ကိးဒ်နီၢ်ဂၤဒဲး, ဒီးတဟါညါပှၤလၢအမၤသကိးတၢ်ခဲလၢာ်ခဲဆ့ ပဆၢဂ့ၤဆၢဝါဘၣ်အဝဲသ့ၣ်ကိးဒ်နီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ် ပသရၣ်ဒိၣ်လၢပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ် ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. တၢ်ထုကဖၣ်လၢပှဲၤဒုး ပှၤလၢကဆှၢပှၤန့ၣ် မ့ၢ်ဝဲဒၣ် ပသရၣ်မုၣ် နိၣ်ဝၢၣ်လိန့ၣ်လီၤ. ဒီးအဆိန့ၣ်စံးဘျုးဘၣ်ကစၢ်ဒိၣ်မးန့ၣ်လီၤ. ဒ်သိးပတၢ်ဘူၣ်တၢ်ဘါတဘျီညါအံၤန့ၣ် ကစၢ်ဟဲလီၤအိၣ်ဒီးပှၤအသး စံးဘျုးဘၣ်ကစၢ်ယွၤ ဒ်သိးစံးဘျုးဘၣ်စ့ၢ်ကီး ပတံၤသရၣ် လၢဒုးသ့ၣ်နီၣ်ပှၤဟ့ၣ်ခီဟ့ၣ်နီၤပှၤ ကစၢ်ကလုၢ်ကထါမ့ၢ်ဂ့ၤ, ခဲပသရၣ်မုၣ်လၢ ကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒ်သိးစံးဘျုးဘၣ်စ့ၢ်ကီး ပုၢ်ဒ့မုၣ်သရၣ်မုၣ်လၢလုၢ်ထီၣ်န့ၢ်ပှၤတၢ်မၤဘူၣ်မ့ၢ်ဂ့ၤ, ဒီးဖံဖံဒီး ဖိမုၣ် လၢ ဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးဒ်န့ၣ်အသိးတၢ်မၤလၤမၤကပီၤကစၢ်လၢတၢ်ဒ့မ့ၢ်ဂ့ၤ, ဒီး ပဝဲယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲးမ့ၢ်ဂ့ၤ, ဒီးပဝဲယွၤပှၤဂီၢ်မုၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢတၢ်လီၢ်ကိးပူၤဒဲးမ့ၢ်ဂ့ၤ, လၢ line ဖီခိၣ်သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်န့ၢ်မးန့ၣ်လီၤ. ဒီးဒိၣ်အါဒိၣ်စံးဘျုးဘၣ် ယွၤပှၤဂီၢ်မုၢ်မ့ၢ်ဂ့ၤ, ဒီးပခဲပသရၣ်ဒိၣ် လၢကဟ့ၣ်ပှၤတၢ်ဆိၣ်ဂ့ၤပျၢ်မ့ၢ်ဂ့ၤ, ဒီးဒ်န့ၣ်အသိး ဒီးပုၢ်ဒ့မုၣ်သ့ၣ်တဖၣ် လၢကွၢ်ထွဲန့ၢ်ပှၤဆဲးဒိးန့ၢ်ပှၤတၢ်ဂီၤန့ၣ်လီၤ. အဆိန့ၣ်ပကသးဝံၣ် တၢ်ထုကဖၣ်အဆၢကတီၢ်တဆၢ, မ့ၢ်ဝံၤဒီးပသရၣ်မုၣ်ကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီး ပကဆီၣ်ထွဲအီၤလၢဒိကနၣ်စၢ်ဧၢ, ဒီးပသရၣ်ဒိၣ်ကဟ့ၣ်ပှၤတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ် အဆၢကတီၢ် ထုကဖၣ် ဝံၤအလီ လၢတၢ်သးတဖျၢၣ်ဃီအပူၤ ပကဃ့ဘါထုကဖၣ်သကိး. မ်ယတၢ်ခွဲးတၢ်ကတိၤ ဒီးယသးတၢ်ဆိကမိၣ်န့ၣ် ဘၣ်နသးတက့ၢ်. ယလဲၤဒီးတၢ်ပှ့ၤက့ၤယၤယွၤဧၢ, ယွၤပကစၢ်ဧၢ, ပစံးဘျုးနၤလၢသးဒီဖျၢၣ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်ဒီး တနံၤညါဒ်ပဃ့တ့ၢ်ကစၢ်, ကစၢ်အိၣ်ဒီးပှၤ ဒီးတနံၤညါလၢပတၢ်လဲၤတၢ်က့ၤ, ပတၢ်ဖံးတၢ်မၤ ပတၢ်အိၣ်တၢ်ဆိးအပူၤ ကစၢ်ဆိၣ်ဂ့ၤပှၤ, ကစၢ်လဲၤတၢ်ဒီးပှၤ, ကစၢ်လုၢ်အီၣ်လုၢ်အီပှၤ, ဒုးကူဒုးသိးပှၤ, ဟ့ၣ်ပှၤတၢ်ဂံၢ်တၢ်ဘါတကးဒံးဘၣ်, ပချုးန့ၢ်ကဒီးတၢ်ဆၢကတီၢ်လၢတဟါညါအံၤ နွံဖးဖီတၢ်ဘါအဃိ ပစံးဘျုးကစၢ်ဒိၣ်မးန့ၣ်လီၤ. လၢတၢ်ဘူၣ်ထီၣ်ဘါထီၣ်ကတီၢ်အံၤ ပဟဲ ပမ့ၢ်ဟဲထဲစ့အခီဘၣ်ဆၣ် ဖဲပက့ၤလီၤဆၢကတီၢ် ပကဒိးန့ၢ်ဘၣ်နီၢ်သးတၢ်ဂံၢ်တၢ်ဘါလၢပၢ်သရၣ် အဝဲဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်ခရံာ်ဒီးလၢအဝဲတၢ် လုၢ်အီၣ်လုၢ်အီပှၤလၢတဟါညါအံၤ မ့ၢ်တၢ်လၢတၢ်ပှဲၤဒိၣ်မးလၢပဝဲ ပှၤဒိကနၣ်တၢ်ဖိသ့ၣ်တဖၣ်အဂီၢ် ပစံးဘျုးဘၣ်ကစၢ်ဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ဒံးပပၢ်သရၣ်ဒီးပှၤဟံၣ်ဖိတဂၤဒီးကိးဒံနီၢ်ဂၤဒဲးလၢတၢ်မူခါဆူညါတၢ်သးခုကစီၣ်ပျီမုၢ်လၢ်ဟ့ၣ်အပူၤန့ၣ် ဆိၣ်ဂ့ၤဘၣ်ဒံးအဝဲဒီး အပှၤဟံၣ်ဖိတဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးတဟါမဲာ်ညါအံၤ ယနီၢ်ကစၢ်ဒၣ်ယဲ ယဘၣ်ဃ့ဒီးတၢ် တမံၤဘၣ်တမံၤလၢပပၢ်သရၣ်ဒိၣ် ပာ်ဖျါထီၣ်ဝဲဒၣ်တၢ်ထုကဖၣ်သ့ၣ်တဖၣ်န့ၣ်လီၤ. ကစၢ်ဧၢ, မ့ၢ်တလၢတပှဲၤဘၣ်ဒီးကစၢ်ကတဲာ်ကတီၤမၤလၢမၤပှဲၤန့ၢ်က့ၤ တၢ်ထုကဖၣ်အဂ့ၢ်လၢအသီၣ်ထီၣ်ခဲလၢာ်န့ၣ်တက့ၢ်. အဆိကစၢ်ပျၢ်ကွံာ် နီၢ်ကစၢ်ဒၣ်ယဲ တၢ်ဂံၢ်စၢ်ဘါစၢ် တၢ်သရူးတၢ်ကမၣ် တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်ဒီးဒိကနၣ်ဘၣ်ဒံးတၢ်ဃ့လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်ယွၤဧၢ, အဆိအသ့ၣ်နီၣ်ဘၣ်ဒံး ပၢ်သရၣ်ဒိၣ်ပာ်ဖျါထီၣ်ဝဲဒၣ်တၢ်ထုကဖၣ်အဂ့ၢ်တဘီလၢအမ့ၢ် တနွံညါအံၤ ပကူလံာ်စီဆှံကၠိအမုၢ်နံၤန့ၣ်လီၤ. ကစၢ်ဧၢ, ဆိၣ်ဂ့ၤဘၣ်ဒံး ပှၤမၤသကိးတၢ်လၢပကူလံာ်စီဆှံကၠိ ကၠိခိၣ်ဒီးကၠိသရၣ်သရၣ်မုၣ်တဂၤဒီးကိးဒံနီၢ်ဂၤဒဲးလၢမၤသကိးတၢ် ဒီးတၢ်အိၣ်ဖှိၣ်ခဲလၢာ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တကးဒံးဘၣ် ကၠိဖိမုၣ်ခွါလၢအမၤလိတၢ် ကၠိဖိလီၢ်လံၤမ့ၢ်ဂ့ၤ ကၠိဖိအသီသ့ၣ်တဖၣ်မ့ၢ်ဂ့ၤ ကအိၣ်ဆူၣ်အိၣ်ချ့ပှဲၤအုၣ်ပှဲၤဘါ လၢတၢ်သးခုကစီၣ်အပူၤ အဝဲသ့ၣ်အတၢ်မူခါဆူညါ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တကးဒံးဘၣ် ကမ့ၢ်ဖိမုၣ်ဖိခွါသ့ၣ်တဖၣ် လၢဟ့ၣ်လီၤအသးအါထီၣ်လၢကစၢ်သးခုကစီၣ်တၢ်ဖံးတၢ်မၤအပူၤကသ့ဝဲအီၤန့ၣ် မ့ၢ်ပတၢ်ဆၢဂ့ၤဘၣ်ဒံး ပကူပှၤမၤသကိးတၢ် တဂၤဒီးကိးဒံနီၢ်ဂၤဒဲး ဒီးပှၤမၤလိတၢ်အဖိ တဂၤဒီးကိးဒံနီၢ်ဂၤဒဲးန့ၣ်လီၤ. ကစၢ်ဧၢ, ဒ်န့ၣ်အသိးဆိၣ်ဂ့ၤဘၣ်ဒံးတနွံညါအံၤ ပမိၢ်သရၣ်မုၣ် ဒီးဖိမုၣ်ဖိခွါလၢကဟဲဒီး ဟ့ၣ်ဂံၢ်ဟ့ၣ်ဘါပှၤလၢပတၢ်အိၣ်ဖှိၣ်တဖုအံၤစ့ၢ်ကီး အဝဲသ့ၣ်ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပူၤဖျဲးဘၣ်ဒီးတၢ်ဘၣ်ဒိဘၣ်ထံးတၢ်ဆၢဂ့ၤဆၢဝါအကလုာ်မျိုးမျိုး ဒီးတုၤမ့ၢ်တၢ်ဆၢကတီၢ်ဘၣ်ဒီးကဟဲဒီးဆံးစၢ်ရၤလီၤဘၣ်ဒံး ကစၢ်အကလုၢ်ကထါကသ့ဝဲအီၤန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒံးပမိၢ်သရၣ်မုၣ် ဒီးအဖိသ့ၣ်တဖၣ်လၢကဟဲ ဟ့ၣ်ဂံၢ်ဟ့ၣ်ဘါဘၣ်ဒံးပတၢ်အိၣ်ဖှိၣ်တဖုအံၤထူထူတီတီန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်ဒံးတနွံညါအံၤလၢအမ့ၢ် လါထီၣ်လၢ 6 လပိုင်း 3 သီန့ၣ် ဒီးမုၢ်ယဲၢ်နံၤ ပကအိၣ်ဒီးတၢ်အိၣ်ဖှိၣ်ဒီးတၢ်ဒုၣ်တၢ်အီၣ် လၢဂီၤ 5 နၣ်ရံၣ်ဒီးဟါ 5 နၣ်ရံၣ်အတီၢ်ပူၤန့ၣ်လီၤ. ကစၢ်ဧၢ, ဆိၣ်ဂ့ၤဘၣ်ဒံး တၢ်ရဲၣ်တၢ်ကျဲၤတမံၤဘၣ်တမံၤတကးဒံးဘၣ် သရၣ်သရၣ်မုၣ်လၢကဟဲဟ့ၣ်ဂံၢ်ဟ့ၣ်ဘါ ဟဲသိၣ်လိပှၤလၢကစၢ်အကလုၢ်ကထါ လုၢ်အီၣ်လုၢ်အီပှၤသ့ၣ်တဖၣ်စ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်လဲၤတၢ်က့ၤခဲလၢာ် ကစၢ်က့ၤထဲကွၢ်ထွဲဘၣ်ဒံးအီၤန့ၣ်တက့ၢ်. တကးဒံးဘၣ် ဆိၣ်ဂ့ၤဘၣ်ဒံးကစၢ်ဖိမုၣ်ဖိခွါလၢကဟဲဒီးပာ်စီဆှံအသး တဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ လၢ line ဖီခိၣ်သ့ၣ်တဖၣ်မ့ၢ်ဂ့ၤ ကစၢ်ဧၢ, ဆိၣ်ဂ့ၤဘၣ်ဒံးအဝဲသ့ၣ် ပဃ့ဆူတၢ်လၢကစၢ်အအိၣ် ကအိၣ်ဆူၣ်အိၣ်ချ့ပှဲၤအုၣ်ပှဲၤဘါ တုၤမ့ၢ်တၢ်ဆၢကတီၢ်တုၤဃီၤဒီး ကအိၣ်ဆူၣ်အိၣ်ချ့ဒီးကနုာ်လီၤဘၣ်ဒီးကပာ်စီဆှံထီၣ်ဘၣ်ဒံးအသးဂ့ၤဂ့ၤဘၣ်ဘၣ်အဂီၢ်န့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဒ်န့ၣ်အသိး 91 နံၤ လၢအမ့ၢ် Bible study အဆၢကတီၢ်စ့ၢ်ကီး ကစၢ်ကအိၣ်ဖှိၣ်ဘၣ်ဒံး ပတၢ်အိၣ်ဖှိၣ်တဖုပှၤလၢကဟဲမၤလိ လံာ်စီဆှံတဂၤဒီးကိးဒံနီၢ်ဂၤဒဲးအဒိၣ်ကတၢၢ် ပဃ့ကစၢ်သးဘိမ့ၢ်တၢ်စူၤခါအဆၢကတီၢ်လီၤ. ပသ့ၣ်ညါလီၤ. ဘၣ်ဆၣ်ကစၢ်ကကတဲာ်ကတီၤတၢ်ဆိၣ်ဂ့ၤ ကစၢ်မၤတၢ်သ့ခဲလၢာ် တၢ်ခဲလၢာ်အိၣ်ကစၢ်စုပူၤလီၤ. ကစၢ်ကဆိၣ်ဂ့ၤဘၣ်ဒံးပှၤလၢခံမံၤစ့ၢ် တၢ်ဖံးလိမၤလိအဆၢကတီၢ်န့ၣ် ကပူၤဖျဲးဘၣ်ဒီးမူခိၣ်မူလါတၢ်စူၤသ့ၣ်တဖၣ်ကသ့ဝဲအဂီၢ်န့ၣ် ကစၢ်ဧၢ လၢကစၢ်စိကမီၤန့ၣ် အဲၣ်ဒိးတဒၢဃာ်န့ၢ်ပှၤဖဲတစိၢ်ဖိအတီၢ်ပူၤလၢတၢ်မၤလိ Bible study အဆၢကတီၢ် လၢတၢ်ဟဲထီၣ်အဆၢကတီၢ် လၢတၢ်က့ၤလီၤအဆၢကတီၢ် တၢ်မၤလိအဆၢကတီၢ်န့ၣ်တက့ၢ်. ပလိၣ်ကစၢ်တၢ်မၤစၢၤန့ၣ်လီၤ. ကစၢ်ကဆိၣ်ဂ့ၤ ပှၤအဂီၢ်န့ၣ် ပဃ့ဆူတၢ်လၢကစၢ်အအိၣ်န့ၣ်လီၤ. ကစၢ်ဧၢ, မၤစၢၤဒီးအိၣ်ဖှိၣ်ဘၣ်ဒံးပှၤလၢခံမံၤစ့ၢ်တနံၤ တၢ်ဖံးလိမၤလိအဆၢကတီၢ်န့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်ဒံး ပတၢ်အိၣ်ဖှိၣ်တဖုအံၤ လၢအမ့ၢ်ပှၤမၤသကိးတၢ် ဒီးတၢ်အိၣ်ဖှိၣ်ဖိတဂၤဒီးကိးဒံနီၢ်ဂၤဒဲး လၢခဲအံၤဆၢကတီၢ်အဝဲသ့ၣ်ကနုာ်လီၤလၢတၢ်ဖံးတၢ်မၤအပူၤလီၤ. လၢအမ့ၢ် ဆီၣ်ကရၢၢ်တၢ်ဖံးတၢ်မၤမ့ၢ်ဂ့ၤ, လၢတၢ်သ့ၣ်ပှၢ်ကဆီတၢ်ဖံးတၢ်မၤမ့ၢ်ဂ့ၤ, ဒ်န့ၣ်အသိးတၢ်ထူစံာ်မၤဝဲသ့ၣ်တဖၣ်မ့ၢ်ဂ့ၤ, ဒီးလၢပဒိၣ်အသရၣ်သရၣ်မုၣ်လၢအနုာ်လီၤ အဝဲသ့ၣ်ခဲအံၤဆၢကတီၢ်စ့ၢ်ကီးဘၣ်နုာ်လီၤမၤလိတၢ်လံ သိၣ်လိတၢ်လံအသိးကစၢ်ဧၢ, ဆိၣ်ဂ့ၤဘၣ်ဒံးအီၤန့ၣ်တက့ၢ်. ဒီးကအိၣ်ဝဲစ့ၢ်ကီးဒီးပှၤမၤမုၢ်ဆ့ၣ်အီၣ်မုၢ်ဂီၤသ့ၣ်တဖၣ်စ့ၢ်ကီးကအိၣ်ဝဲဒၣ်လီၤ. တနံၤဘၣ်တနံၤစ့ၢ်ကီး ကစၢ်ကတဲာ်ကတီၤတၢ်ဖံးတၢ်မၤလၢအဝဲသ့ၣ်အဂီၢ်န့ၣ်တက့ၢ်. ဒီးဒ်န့ၣ်အသိးကစၢ်ဧၢ, ဒီးအိၣ်ဒုးသ့ၣ်နီၣ်ဘၣ်ဒံး တၢ်အိၣ်ဖှိၣ်တဖုအံၤ အိၣ်ဃုာ်ဒီးတၢ်မၢလီၤတတီၤလၢအမ့ၢ် ဝံယံာ်ဒီးတၢ်မၢလီၤ ပှၤဟ့ၣ်လၢအဟ့ၣ်လီၤသး သရၣ်သရၣ်မုၣ်တဂၤဒီးကိးဒံနီၢ်ဂၤဒဲးစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးတၢ်မၢလီၤတတီၤအံၤ ကလဲၤထီၣ်လဲၤထီ မုၢ်တနံၤကကဲထီၣ်ဘၣ်တၢ်အိၣ်ဖှိၣ်ဖးဒိၣ်တဖုကသ့ဝဲအီၤန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒံးတၢ်မၢလီၤလၢပှၤဟ့ၣ်လီၤ တဂၤဒီးကိးဒံနီၢ်ဂၤဒဲး ဃုာ်ဒီးဖိမုၣ်ဖိခွါလၢအမၤလိတၢ် တဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ပအဲၣ်ဒိးဃ့တၢ်လၢကစၢ်အအိၣ်န့ၣ်လီၤ. ပသ့ၣ်နီၣ်ဘၣ်ဒံး ပှၤလၢအဘၣ်ဆူးဘၣ်ဆါပဖုလၢပပၢ်တရူးပာ်ဖျါထီၣ်ဝဲ အဘၣ်ကွၢ်ဆၢၣ်မဲာ်ဒီး စံးကၢ်အံၤတၢ်ဆူးတၢ်ဆါခဲအံၤဆၢကတီၢ်ဘၣ်အိၣ်ဒီးစံးပာ်လီၤ. ကစၢ်ဧၢ, ကတဲာ်ကတီၤတၢ်ဆိၣ်ဂ့ၤလၢအဂီၢ် ဂီၤ ဒီးမုၢ်တနံၤအတၢ်ကဟါမၢ်က့ၤဝဲ, ဒီးကဘူၣ်က့ၤဘျါက့ၤဝဲ, ဒီးကထုးထီၣ်ဘၣ်က့ၤစံပၢ် ကိၣ်သဘျ့ဘၣ်က့ၤဒ်ကစၢ်တ့လီၤပာ်လီၤအီၤအသိးကသ့ဝဲအဂီၢ်န့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဒီးမၤဘျါဘၣ်က့ၤ ပဖုတၢ်ဆူးတၢ်ဆါထူထူတီၤတီၤန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်ဒ်တနံၤအံၤ ပှၤလၢအချုးန့ၢ် နံၤအိၣ်ဖျဲၣ်ဆၢက့ၤဒီးနံၤသးခု တဂၤဒီးကိးဒံနီၢ်ဂၤဒဲးထူထူတီၤတီၤန့ၣ်တက့ၢ်. လီၤဆီဒၣ်တၢ် ဘၣ်တၢ်ပာ်ဖျါအီၤလၢပနီၢ် 59 နံၣ် ပနီၢ်သရၣ်မုၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ ကအိၣ်ဆူၣ်ချ့ပှဲၤပှဲၤဘၣ် အဝဲချုးန့ၢ် 59 နံၣ် ဂ့ၤဂ့ၤဘၣ်ဘၣ်အသိး ကချုးန့ၢ်ဘၣ်ဒ်အဂီၢ် နံၤအိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ်ကသ့အဂီၢ်န့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒ်အဝဲ ဒီးပှၤလၢအဘၣ်ထွဲဒီးအီၤ ဟံၣ်ဖိဃီဖိ ဒီပုၢ်ဒီဝဲၢ် ကအိၣ်ဝဲဒၣ်အါမးန့ၣ်လီၤ. ဆိၣ်ဂ့ၤအီၤထူထူတီၤတီၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်ဒ်ပဖိမုၣ်ဖိ 22 နံၣ် ပှဲၤထီၣ်ဝဲ 22 နံၣ် 22 ဝီတဂၤစ့ၢ်ကီး ဆိၣ်ဂ့ၤဘၣ်ဒ်အဝဲတၢ်မူခါဆူညါ ကပှဲၤဒီးတၢ်ဂံၢ်တၢ်ဘါတၢ်ဆူၣ်ချ့ ဃုာ်ဒီးမိၢ်ပၢ်ဒီပုၢ်ဒီဝဲၢ်ခဲလၢာ် ကချုးန့ၢ်ဘၣ်ဒ်နံၤအိၣ်ဖျဲၣ်ဆၢက့ၤ အဂီၢ်တဖၣ်အဂီၢ်ကသ့ဝဲအီၤစ့ၢ်ကီး မ့ၢ်ပတၢ်ဆၢဂ့ၤဘၣ်အီၤန့ၣ်လီၤ. ဒ်န့ၣ်အသိးကစၢ်ဧၢ, ပစံးဘျုးကစၢ်ဒိၣ်မး လၢပတၢ်အိၣ်မူအပူၤ ကစၢ်ဆိၣ်ဂ့ၤအါမးအဃိ ဖဲပအိၣ်မုာ်အိၣ်ခုၣ်ဘၣ်ဆၢကတီၢ် ကစၢ်ကသ့ၣ်နီၣ်ဘၣ်ဒ် ပသ့ၣ်နီၣ်ဘၣ်ဒ်ပှၤလၢအီၣ်တကုၤတလၢ မုၣ်ကမဲဖိဃဲ ပှၤဘၣ်ကီဘၣ်ခဲ ဒ်န့ၣ်အသိး ပှၤဘၣ်ဃ့အီၣ်တၢ်လၢကျဲကပူၤကျဲကပၤ ဟံၣ်တအိၣ်ဃီတအိၣ်သ့ၣ်တဖၣ်န့ၣ်လီၤ. ကစၢ်ဧၢ, ဆိၣ်ဂ့ၤအီၤ လဲၤတၢ်ဒီးအီၤ ပၢဆှၢခုကယာ်အီၤ လုၢ်အီၣ်လုၢ်အီအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်ဆူၣ်ချ့ ကဲထီၣ်ဘၣ်ကစၢ်ဂ့ၤကတၢၢ်လၢအဂီၢ်န့ၣ်တက့ၢ်. ဒ်န့ၣ်အသိးပသ့ၣ်နီၣ်ဘၣ်ဒ် ဟီၣ်ခိၣ်တဖျၢၣ်ညါမ့ၢ်ဖုခိၣ် ပှၤလၢအဘၣ်ဆူးဘၣ်ဆါလၢတၢ်ဆါဟံၣ်တၢ်ဆါဒၢး လၢဒူဖိသဝီပူၤကအိၣ်ဝဲ လၢခိခိၣ်ပှၢ်လၢ်ကျါစ့ၢ်ကီးကအိၣ်ဝဲဒၣ်န့ၣ်လီၤ. ကစၢ်ဧၢ, ကတဲာ်ကတီၤတၢ်ဆိၣ်ဂ့ၤလၢအဝဲအဂီၢ် အဝဲသ့ၣ်အဂီၢ် ဒီးကသံၣ်သရၣ်ဂ့ၤကတၢၢ်လၢအဂီၢ် တကးဒံးဘၣ် ကသံၣ်ခးဖီၣ်လၢအီဝဲဖှူဝဲဆၢခဲလၢာ် ပှၤကညီမ့ၢ်မးလၢအဆူးဘၣ်ဆါ တၢ်စိတၢ်ကမီၤကဟဲခီဖျိသးလၢပၢ်အိၣ်ဒီးကဘူၣ်က့ၤဘျါက့ၤဝဲဂ့ၤဂ့ၤဘၣ်ဘၣ်အဂီၢ်န့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်ဒ် ဟီၣ်ခိၣ်တဖျၢၣ်အဖံခိၣ် ပှၤလၢအစိာ်ကစၢ်သးခုကစီၣ်တၢ်ဖံးတၢ်မၤ တဂၤဒီးကိးဒံနီၢ်ဂၤဒဲးစ့ၢ်ကီး ကစၢ်ဧၢ, ကစၢ်ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်ဆူၣ်ချ့ ကပှဲၤဒီးတၢ်ဂံၢ်တၢ်ဘါတၢ်ဆူၣ်ချ့ တကးဒံးဘၣ် ကသးခုဘၣ်ဒ်လၢကစၢ်တၢ်ဖံးတၢ်မၤအပူၤ လၢတၢ်လဲၤတၢ်က့ၤ တၢ်အိၣ်တၢ်ဆိးအပူၤန့ၣ် ကစၢ်ဧၢ, ဆိၣ်ဂ့ၤဒ်ပှၤလၢအစိာ်ကစၢ်တၢ်သးခုကစီၣ်တၢ်ဖံးတၢ်မၤ တဂၤဒီးကိးဒံနီၢ်ဂၤဒဲး ထူထူတီၤတီၤန့ၣ်တက့ၢ်. လၢပထံတဘ့ၣ်ကီၢ်တဘ့ၣ်အပူၤ လၢခွ့ၡၢၣ်တီၤမ့ၢ်ဂ့ၤ, လၢကီၢ်တီၤမ့ၢ်ဂ့ၤ, လၢတၢ်အိၣ်ဖှိၣ်အတီၤမ့ၢ် တၢ်မၢလီၤအတီၤတဂၤဘၣ်တဂၤ ကစၢ်ကအိၣ်ဒီးအီၤ လဲၤတၢ်ဒီးအီၤ ပၢဆှၢခုကယာ်အီၤ မ့ၢ်ဒ်လဲၣ် ပထံတဘ့ၣ်ကီၢ်တဘ့ၣ်အံၤ တၢ်ဘၣ်ဒိဘၣ်ဆးတအိၣ်အဃိ အဝဲသ့ၣ်လၢတၢ်လဲၤတၢ်က့ၤအပူၤ ကပူၤဖျဲးဘၣ်ဒီး တၢ်ပာ်ဒ့ၣ်ပာ်ကမၣ် တၢ်ကူၣ်အၢတၢ်သီ တၢ်လ့ပစီ တၢ်လဲၤန့ၢ်ကွဲန့ၢ် တၢ်အၢတၢ်သီအကလုာ်ကလုာ်မ့ၢ်ကပူၤဖျဲးန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒ်ပှၤလၢအစိာ်ကစၢ်တၢ်သးခုကစီၣ်တၢ်ဖံးတၢ်မၤ တဂၤဒီးကိးဒံနီၢ်ဂၤဒဲး ထူထူတီၤတီၤန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်ဒ် ပှၤလၢပထံတဘ့ၣ်ကီၢ်တဘ့ၣ်အံၤလီၤ. တၢ်မုာ်တၢ်ခုၣ်ကအိၣ်ထီၣ်က့ၤဝဲအဂီၢ်န့ၣ် ပလိၣ်ကစၢ်တၢ်မၤစၢၤလီၤ. မ့ၢ်ဂ့ၢ်ဒ်လဲၣ် တၢ်သ့ၣ်တဖၣ်အံၤ မ့ၢ်ကစၢ်တ့လီၤပာ်လီၤဝဲခဲလၢာ်လီၤ. အိၣ်လၢကစၢ်စုဖီလာ်ခဲလၢာ်လီၤ. ကစၢ်မၤသ့အသိးန့ၣ် ပဒိးအးလီၤက့ၤ ပထံတဘ့ၣ်ကီၢ်တဘ့ၣ်လၢကစၢ်စုပူၤလၢာ်လၢာ်ဆ့ဆ့န့ၣ်လီၤ. ကစၢ်ကကတဲာ်ကတီၤက့ၤ တၢ်ဆိၣ်ဂ့ၤအလၢအပှဲၤလၢ ပထံဖိကီၢ်ဖိသ့ၣ်တဖၣ်အဂီၢ်န့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဒ်န့ၣ်အသိးဆိၣ်ဂ့ၤဘၣ်ဒ် ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲတဂၤဒီးကိးဒံနီၢ်ဂၤဒဲး ကစၢ်ဧၢ, ဟ့ၣ်အီၤတၢ်ဂံၢ်တၢ်ဘါတၢ်ဆူၣ်ချ့ လၢတၢ်သုးလီၢ်သုးကျဲအဃိ ကထံၣ်အါထီၣ်ကစၢ်တၢ်အဲၣ်အီၤ ကစၢ်ကတၢ်ကဟုကယာ်အါထီၣ်အီၤအဂီၢ်န့ၣ် ဆိၣ်ဂ့ၤဘၣ်ဒ်ပှၤလၢအဘၣ်သုးလီၢ်သုးကျဲတဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. မုၢ်တနံၤ ကက့ၤတုၤအိၣ်ဘၣ်က့ၤလၢတၢ်အိၣ်တၢ်ဆိး ဒူသဝီတၢ်အိၣ်ဖှိၣ်ကသ့ဝဲအဂီၢ်စ့ၢ်ကီး ပလိၣ်ကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒ်ပှၤလၢအဘၣ်သုးလီၢ်သုးကျဲ တဂၤဒီးကိးဒံနီၢ်ဂၤဒဲး ထူထူတီၤတီၤန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ပအဲၣ်ဒိးဃ့တၢ်လၢ တၢ်အိၣ်ဖှိၣ်တဖှိၣ်အံၤအဂီၢ်စ့ၢ်ကီးန့ၣ်လီၤ. ကစၢ်ဧၢ, ဆိၣ်ဂ့ၤဘၣ်ဒ်တၢ်အိၣ်ဖှိၣ်တဖှိၣ်အံၤ ပှၤမၤသကိးတၢ်ဒိၣ်ကတၢၢ် ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ လၢတၢ်အိၣ်မူအပူၤ ဒ်အမ့ၢ်ပှၤကွၢ်သိလၢအဂ့ၤတဂၤအသိး ဟ့ၣ်လီၤတ့ၢ်လံအသးလၢ သိဖိသ့ၣ်တဖၣ်အဂီၢ်လၢာ်လၢာ်ဆ့ဆ့အသိး ကစၢ်ဧၢ, ဆိၣ်ဂ့ၤဘၣ်ဒ်အဝဲအတၢ်အိၣ်မူခါဆူညါ ကအိၣ်ဆူၣ်ချ့ပှဲၤဝံၤပှဲၤဘါ ကသူၣ်ခုသးခုဘၣ်ဒ်လၢတၢ်ဖံးတၢ်မၤအပူၤ ကပူၤဖျဲးဘၣ်ဒီး တၢ်ဆူးဒိၣ်တၢ်ဆါအၢသီ တၢ်လ့ပစီ တၢ်လၢန့ၢ်ကွဲန့ၢ် တၢ်ပာ်ဒ့ၣ်ပာ်ကမၣ်အကလုာ်မျိုးကပူၤဖျဲးန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒ်ပပၢ်သရၣ်ဒိၣ်အံၤ ထူထူတီၤတီၤန့ၣ်တက့ၢ်. ဒ်နီၢ်သးဂဲၤလိာ်ဝဲအါမးအသိး နီၢ်ခိစ့ၢ်ကီးအတၢ်တိာ်တၢ်မုၢ်လၢ်ကအိၣ်ဝဲဒၣ်လၢဖိမါအဂီၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ဧၢ, ဆိၣ်ဂ့ၤဒီးကတဲာ်ကတီၤမၤလၢမၤပှဲၤန့ၢ်အီၤထူထူတီၤတီၤန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်ဒ်ပမိၢ်သရၣ်မုၣ် လၢတၢ်ဆၢထၢၣ်သဃဲဒီးပပၢ်သရၣ်ဒိၣ်စ့ၢ်ကီး ကစၢ်ဧၢ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်အံးထွဲကွၢ်ထွဲဖိမုၣ်ဖိခွါဟံၣ်ဃီတၢ်ဖံးတၢ်မၤအပူၤမ့ၢ်ဂ့ၤ, ဒ်န့ၣ်အသိးလၢတၢ်ဆီၣ်ထွဲ ပပၢ်သရၣ်ဒိၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤမ့ၢ်ဂ့ၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပူၤဖျဲးဘၣ်ဒီးတၢ်ဆူးဒိၣ်တၢ်ဆါအၢသီကလုာ်မျိုးမျိုး တၢ်ကူၣ်ထီၣ်ဖးလီၤတမံၤဘၣ်တမံၤ ကလၢထီၣ်ပှဲၤထီၣ်ဝဲအီၤန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဒ်မ့ၢ်မိၢ်တဂၤအသိး တဘျီတခီၣ်တၢ်လီၤဘှံးလီၤတီၤကအိၣ်ဝဲဒၣ်အါမးလီၤ. ကစၢ်က ဟ့ၣ်ဆူၣ်ထီၣ်က့ၤတၢ်ဂံၢ်တၢ်ဘါခူသူၣ်လၢဟီၣ်ခိၣ်ဖိသၣ်လၢပၢ်အိၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဘၣ်ဒ်ပမိၢ်သရၣ်မုၣ်ဒီးပၢ်သရၣ်ဒိၣ်လၢကစၢ်အဲၣ်အီၤဒီးကစၢ်ဟ့ၣ်အီၤတၢ်ဆိၣ်ဂ့ၤ ထူထူတီတီလၢဖိမုၣ်ဖိခွါခံဂၤန့ၣ်လီၤ. ဖိမုၣ်ဖိခွါခံဂၤ ကမ့ၢ်ဖိမုၣ်ဖိခွါလၢဒိၣ်လၢတၢ်ကူၣ်သ့တၢ်သးဆးတၢ်သးဖးအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်တၢ်မူအပူၤ, ဟ့ၣ်ဘၣ်ခိၣ်နၢ်လၢအဆှံသးလၢအဆါအပှၤလၢအတိၢ်န့ၢ်တၢ်ညီသးပ့ၤနီၣ်တၢ်ကီ လၢတၢ်ဖံးလိမၤလိအပူၤတဂၤလံ လၢဟံၣ်လၢဃီတဂၤ ဆိၣ်ဂ့ၤဘၣ်ဒ်ပပုၢ်ခံဂၤအံၤ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ခဲအံၤဆၢကတီၢ်ဒ်အမ့ၢ် တၢ်ဆူးခါဆၢကတီၢ်ဆိကစၢ်ဧၢ, ကပူၤဖျဲးဘၣ်ဒီး တၢ်ဆူးတၢ်ဆါအၢသီအကလုာ်မံၤမံၤကသ့ဝဲအီၤန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. မ့ၢ်ပတၢ်ဆၢဘၣ်ပပုၢ်ခံဂၤန့ၣ်လီၤ. ဒီးစီၤတၢ်ပဒုးခွါဖိထူဖိ အဝဲဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဂံၢ်စၢ်ဘါစၢ်လၢအမၤတံာ်တာ်အီၤလၢခိၣ်နူာ်သုးကျိၤသ့ၣ်တဖၣ်အံၤစ့ၢ်ကီး လၢကစၢ်အစိကမီၤန့ၣ် နီၣ်ထီၣ်ဟီထီၣ်ကွံာ်ဒီးမၤဘူၣ်မၤဘျါက့ၤန့ၢ်အီၤ ကသံၣ်ခါဖီလၢကတဲာ်ကတီၤဒီးအီဝဲခဲလၢာ်စ့ၢ်ကီး ပှၤကညီမ့ၢ်မၤလၢအစုဘၣ်ဆၣ် တၢ်စိတၢ်ကမီၤကဟဲခီဖျိသးလၢပၢ်အိၣ်ဒီး ဖိခွါဖိအံၤအတၢ်ဆါ ကဟါမၢ်ကွံာ်ဝဲဒၣ်ဂ့ၤဂ့ၤဘၣ်ဘၣ် ဒ်ကစၢ်တ့လီၤပာ်လီၤအီၤဂ့ၤကတၢၢ်အသိးန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. မုၢ်တနံၤကကဲထီၣ်ဘၣ် ပှၤကူၣ်ဘၣ်ကူၣ်သ့ လုၢ်ဒိၣ်ပှ့ၤဒိၣ် ကစၢ်ဖိခွါနီၢ်နီၢ်လၢအတၢ်မူအပူၤကသ့အီၤန့ၣ် မ့ၢ်ပတၢ်ဆၢဂ့ၤဘၣ်ဖိခွါဖိန့ၣ်လီၤ. ဆိၣ်ဂ့ၤဘၣ်ဒ်ဖိခွါဖိအံၤထူထူတီတီန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, လၢအဝဲသ့ၣ်ဟံၣ်ဖိဃီဖိတၢ်ဘၣ်ထီလိာ်သးမိၢ်ပၢ်ဒီပုၢ်ဒီဝဲၢ်ခံခီယၤဘၣ် မ့ၢ်ပှၤသ့ၣ်တဖၣ်လၢမၤတၢ်သးခုကစီၣ်ကိးဂၤဒဲးအဃိ ကစၢ်ဆိၣ်ဂ့ၤဘၣ်ဒ်တဒူၣ်ဘၣ်တဒူၣ် တဂၤဘၣ်တဂၤ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်သ့အီၤန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဒ်န့ၣ်အသိးကနၢ်ဟူလီၤဘၣ်ကစီၣ်လၢအမုာ်စ့ၢ်ကီးန့ၣ် ပလိၣ်ကစၢ်တၢ်မၤစၢၤလီၤ. လီၤဆီဒၣ်တၢ် မိၢ်ပၢ်သ့ၣ်တဖၣ်အိၣ်လၢမုၢ်တပှၢ်တၢ်ဆၢကတီၢ်လံ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဟ့ၣ်ဘၣ်ခိၣ် ခီၣ်လ့ၢ်ခိၣ်ဂံၢ်ဘါ တၢ်အိၣ်ဆူၣ်အိၣ်ချ့အလၢပှဲၤန့ၣ်တက့ၢ်. ပသ့ၣ်နီၣ်ဘၣ်ဒ်ပဖံဖံအနီၢ်ကစၢ်ဒၣ်ဝဲလၢတၢ်သးခုကစီၣ်အပူၤ အဝဲမ့ၢ်ပှၤတဂၤလၢဒ်န့ၣ်ပှၤတၢ်ကိးမုၢ်နံၤကိးမုၢ်နံၤပထံၣ်ဘၣ်လီၤ. ကမ့ၢ်မိၢ်လုၢ်ဒိၣ်ပှ့ၤဒိၣ်လၢပဝဲလၢဖိလံၤလၢဘၣ်ကွၢ်လိအသိးန့ၣ် ဆိၣ်ဂ့ၤဘၣ်ဒ်ပဖံတဂၤအံၤအတၢ်မူခါဆူညါ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်လၢအတၢ်မူပူၤ အါန့ၢ်လီၤစးတဖၣ်စးန့ၣ် ဆိၣ်ဂ့ၤဘၣ်ဒ်ပဖံဖံအနီၢ်ကစၢ်ဒၣ်ဝဲထူထူတီတီန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်ဒ်တၢ်အိၣ်ဖှိၣ်တဖုပမၤသကိးတၢ် တၢ်အိၣ်ဖှိၣ်ခိၣ်နၢ် တဂၤဒီးကိးဒံနီၢ်ဂၤဒဲး ကမၤသကိးတၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်အိၣ်ဖှိၣ်အံၤလဲၤထီၣ်လဲၤထီတ့ၢ်အသိး တၢ်မူခါဆူညါစ့ၢ်ကီး တၢ်အိၣ်ဖှိၣ်အံၤကလဲၤထီၣ်လဲၤထီအါန့ၢ်လီၤစးတဖၣ်စးသ့အီၤန့ၣ် ဆိၣ်ဂ့ၤဘၣ်ဒ်တၢ်အိၣ်ဖှိၣ် ပမၤသကိးတၢ်ခိၣ်နၢ်တဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. မ့ၢ်ပှၤသ့ၣ်တဖၣ်လၢအဲၣ်ပှၤဘၣ်ကီဘၣ်ခဲအဃိ ဆိၣ်ဂ့ၤဘၣ်ဒ်အဝဲသ့ၣ်အတၢ်မူခါဆူညါ ကမ့ၢ်ပှၤသ့ၣ်တဖၣ်လၢ ဟ့ၣ်တၢ်အါန့ၢ်လီၤစးတဖၣ်စးသ့အီၤန့ၣ် မ့ၢ်ပတၢ်ဆၢဂ့ၤဘၣ်ဒ်တၢ်အိၣ်ဖှိၣ်တဖု ပမၤသကိးတၢ် တဂၤဒီးကိးဒံနီၢ်ဂၤဒဲးန့ၣ်လီၤ. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်ဒ် တၢ်အိၣ်ဖှိၣ်တဖု ပမၤသကိးတၢ်အိၣ်စ့ၢ်ကီးဒီးပိာ်မုၣ်ကရၢဝဲၤကျိၤသ့ၣ်တဖၣ်လီၤ. ပိာ်မုၣ် ဒ်အမ့ၢ် ပမုၢ်ကရၢခိၣ် ပမိၢ်ဟဲဆၢနီၢ်ကစၢ်ဒၣ်ဝဲမ့ၢ်ဂ့ၤ, ပမၤမူလံနီၢ်ကစၢ်ဒၣ်ဝဲမ့ၢ်ဂ့ၤ, ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဒီးပှၤဟံၣ်ဖိခဲလၢာ် လၢအတၢ်ဖံးတၢ်မၤအပူၤ အတၢ်လဲၤတၢ်က့ၤအပူၤ ကစၢ်ဆိၣ်ဂ့ၤအီၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်ဆူၣ်ချ့အလၢပှဲၤန့ၣ် မ့ၢ်ပတၢ်ဆၢဂ့ၤဘၣ်န့ၣ်လီၤ. ဆိၣ်ဂ့ၤဘၣ်ဒ်ပိာ်မုၣ်ကရၢခိၣ်ဒီး ပမၤသကိးတၢ်တဂၤဒီးကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. ဒ်န့ၣ်အသိး အိၣ်စ့ၢ်ကီးဒီးသးစၢ်ဝဲၤကျိၤလၢအမ့ၢ် ပဝဲၢ်ခွါသရၣ်ဟ့ၣ်သါန့ၣ်လီၤ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်ဆူၣ်ချ့ လၢတၢ်သုးကျဲၤကတဲာ်ကတီၤသးစၢ်ဝဲၤ လၢအတၢ်လဲၤတၢ်က့ၤအပူၤန့ၣ် ကစၢ်ဧၢ ဆိၣ်ဂ့ၤအီၤန့ၣ်တက့ၢ်. ဒ်အမ့ၢ်သးစၢ်ခိၣ်တဂၤအသိး အဝဲကဘၣ်ကတဲာ်ကတီၤတၢ်အါမးလီၤ. ဒီးတဘျီတခီၣ်န့ၣ် သးစၢ်သ့ၣ်တဖၣ်စ့ၢ်ကီးလၢတၢ်လူၤဖဲသးမၤဖဲသးစ့ၢ်ကီးကအိၣ်လီၤ. အဝဲတဘျီတခီၣ်သးကလီၤဘှံးလီၤတီၤလီၤ. ကစၢ်ဧၢ, ဟ့ၣ်ဆူၣ်ထီၣ်က့ၤအဂံၢ်အဘါခူသူၣ်လၢအခၢဖသးလၢပၢ်အိၣ်န့ၣ်တက့ၢ်. ဒီးအဝဲနီၢ်ဒီမါခံဂၤလၢပိာ်မုၣ်ကရၢဝဲၤကျိၤတကပၤမ့ၢ်ဂ့ၤ, လၢသးစၢ်ဝဲၤကျိၤတကပၤမ့ၢ်ဂ့ၤ, ဟ့ၣ်လီၤအသးလၢလၢာ်ဆ့ဆ့အသိး ကစၢ်ဆိၣ်ဂ့ၤဘၣ်ဒ်အဝဲသ့ၣ် ဟံၣ်ဖိဃီဖိကအိၣ်ဆူၣ်ချ့ပှဲၤပှဲၤဘၣ်ဃုာ်ဒီးမိၢ်ပၢ်ဒီပုၢ်ဒီဝဲၢ်ခံခီယၤဘၣ်, လီၤလီၤဆီဆီ ဖိမုၣ်ဖိခွါလၢနဟ့ၣ်နသးအီၤခံဂၤ ကအိၣ်ဆူၣ်ချ့ပှဲၤပှဲၤဘၣ်ကသ့ဝဲအဂီၢ်, အတၢ်မူခါဆူညါကဒိၣ်ထီၣ်ဖျါဃံလၤလၢနီၢ်ခိနီၢ်သးကသ့ဝဲအဂီၢ်စ့ၢ်ကီးန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. မ့ၢ်ပှၤမၤလိတၢ်တဂၤ အိၣ်လၢဟံၣ်တဂၤအသိး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်ဆူၣ်ချ့ ကပူၤဖျဲးဘၣ်ဒီးတၢ်ဆူးတၢ်ဆါသီအကလုာ်ကလုာ်မံၤကသ့အီၤန့ၣ် မ့ၢ်ပတၢ်ဃ့ထီၣ်ကစၢ်အအိၣ်န့ၣ်လီၤ. ဆိၣ်ဂ့ၤဘၣ်ဒ်ပပုၢ်ခံဂၤ ဒီးမိၢ်ပၢ်လၢမၤတၢ်သးခုကစီၣ်အပူၤန့ၣ်တက့ၢ်. ဒီးန့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်ဒ် တၢ်အိၣ်ဖှိၣ်တဖှိၣ်အံၤ ပှၤသးစၢ်သ့ၣ်တဖၣ်လီၤ. ပအဲၣ်ဒိးဃ့ထီၣ်လၢဖိမုၣ်ဖိခွါသးစၢ်သ့ၣ်တဖၣ် ကအိၣ်ဆူၣ်ချ့ပှဲၤပှဲၤဘၣ် အဒိၣ်ကတၢၢ်ကပူၤဖျဲးဘၣ်ဒီးမုၣ်ခွါတၢ်လ့ပစီတၢ်လၢနကွဲန့ၣ် အကလုာ်မျိုးမျိုး မ့ၢ်ဒ်လဲၣ်ခဲဆၢကတီၢ် တၢ်မၤလီၤဃံၤပှၤလၢတၢ်အါမးအဃိ ဖိသ့ၣ်တဖၣ်အံၤ ကတြီဆၢဝဲကနံၣ်အဂီၢ်န့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ကစၢ်ဧၢ, သုးဒ့ဝဲသ့ၣ်ဘၣ်လၢကစၢ်အကလုၢ်စီဆှံန့ၣ်တက့ၢ်. ဒ်အမ့ၢ်တၢ်အိၣ်ဖှိၣ်အဂံၢ်အဘါအသိး ဆိၣ်ဂ့ၤဘၣ်ဒ်ဖိသးစၢ်တဂၤဒီးကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. ဒ်န့ၣ်အသိး ပအဲၣ်ဒိးဃ့ထီၣ်လၢလီၤလီၤဆီဆီလၢတၢ်အိၣ်ဖှိၣ်တဖှိၣ်အံၤ သးစၢ်မ့ၢ်ဂ့ၤ သးပှၢ်မ့ၢ်ကအိၣ်လၢထံဂုၤကီၢ်ဂၤလၢလဲၤဖံးလဲၤမၤသ့ၣ်တဖၣ်စ့ၢ်ကီးကအိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်ဒ်ပှၤလၢအလဲၤက့ၤဖံးမၤလၢထံဂုၤကီၢ်ဂၤမ့ၢ်ဂ့ၤ လဲၤဖံးလိမၤလိတၢ်လဲၤအိၣ်လီၤစိၤသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်ဆူၣ်ချ့လၢအဝဲသ့ၣ်အတၢ်အိၣ်တၢ်ဆိးအပူၤ ကပူၤဖျဲးဘၣ်ဒီး တၢ်ဆူးတၢ်ဆါသီတၢ်ဘၣ်ဒိဘၣ်ထံးအကလုာ်မျိုးမျိုးတ ကါဒံးဘၣ် လၢတၢ်ဖံးတၢ်မၤအပူၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ဒ်န့ၣ်အသိး အဝဲသ့ၣ်မ့ၢ်ပှၤသ့ၣ်တဖၣ်လၢဟ့ၣ်ဆၢတၢ်လၢကစၢ်အါမးအဃိ တၢ်မူခါဆူညါကဘၣ်ဘျုးဘၣ်ဖှိၣ်အါန့ၢ်ဒီးစးတဖၣ်စးန့ၣ် ဆိၣ်ဂ့ၤဘၣ်ဒံးပှၤလၢအလဲၤက့ၤဖံးမၤဖံးလိမၤလိတၢ်လၢထံဂုၤကီၢ်ဂၤတဂၤဒီး ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. ဒ်န့ၣ်အသိး ပအဲၣ်ဒိးဃ့တၢ်လၢဖိဆံးသ့ၣ်တဖၣ်အဂီၢ်လီၤ. ခဲဆၢကတီၢ်လၢတၢ်ဖံးလိမၤလိအပူၤန့ၣ်လီၤ. ဆိၣ်ဂ့ၤဘၣ်ဒံးဖိဆံးသ့ၣ်တဖၣ် တၢ်ဖံးလိမၤလိလၢအကျိၤအကျဲသနၢၣ်ဝဲဃုာ်ဒီးသးစၢ်သ့ၣ်တဖၣ်န့ၣ်လီၤ. အကျိၤအကျဲအိၣ်ဝဲဒၣ်အါမးလီၤ. တၢ်ဖံးလိမၤလိတကျိၤဘၣ်တကျိၤ ကစၢ်ဧၢ, ဆိၣ်ဂ့ၤဘၣ်ဒံးအဝဲသ့ၣ် လၢတၢ်ဖံးလိမၤလိအပူၤ ကပှဲၤဒီးတၢ်ဂံၢ်တၢ်ဘါတၢ်ဆိၣ်ဂ့ၤချ့ ကပူၤဖျဲးဘၣ်ဒီးတၢ်ဆူးတၢ်ဆါအသီကလုာ်မံၤမံၤ ခဲဆၢကတီၢ်မ့ၢ်တၢ်ဆူးတၢ်ဆါတၢ်ပခိၣ်ဆါအဆၢကတီၢ်လီၤ. ကစၢ်ကတဲာ်ကတီၤတၢ် လၢအဝဲသသူၣ်ဒဲဝးသရ့ဘၣ်ဒံးဖိသ့ၣ်တဖၣ်အံၤလၢကစၢ် ကလုၢ်စီဆှံဒီးကပူၤဖျဲးဘၣ်ဒီးတၢ်ဆူးတၢ်ဆါအသီကလုာ်ကလုာ်မံၤသ့အီၤန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒံးဖိသးစၢ်ဒီးဖိဆံးဖိတဂၤဒီးကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. ဒ်န့ၣ်အသိး ပအဲၣ်ဒိးဆၢဂ့ၤဆၢဝါဘၣ်ဒံးဖိသးစၢ်လၢအဖျိထီၣ် 12 တီၢ်မ့ၢ်သ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်ဒံးအဝဲသ့ၣ်အတၢ်အိၣ်မူခါဆူညါ လၢအဝဲသ့ၣ်ဖျိထီၣ်လံအသိး ကမ့ၢ်ဖိသ့ၣ်တဖၣ်လၢဟ့ၣ်လီၤအသး လၢကစၢ်တၢ်ဖံးတၢ်မၤအပူၤ လၢအဝဲသ့ၣ်အတၢ်မူအတၢ်လဲၤတၢ်က့ၤအပူၤ ကစၢ်က့ၤထွဲကွၢ်ထွဲအီၤ ကစၢ်ကသုးကျဲၤကတဲာ်ကတီၤန့ၢ်အီၤ တၢ်ဖံးတၢ်မၤတခါဘၣ်တခါ ကသ့ဝဲအီၤန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒံး ပဖိလၢအဖျိထီၣ်တဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်ဒံး ပဖိလၢအတဖျိသ့ၣ်တဖၣ်စ့ၢ်ကီး သုတမ့ၢ်ပှၤသ့ၣ်တဖၣ်လၢဃၣ်ကွံာ်အသးဒီးထိၣ်ဆှၢအသးတမံၤတခီ ကမ့ၢ်ဖိသ့ၣ်တဖၣ်ကျဲးစၢးအါထီၣ်တၢ် ဒီးကမၤနၢၤတၢ်ဒီးတဒ်လါညါအံၤစ့ၢ်ကီး အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢဟ့ၣ်လီၤက့ၤအသးတၢ်ဖံးလိမၤလိဒီးကမၤနၢၤတၢ် ဒီးတၢ်သံကွၢ်သ့ၣ်တဖၣ်စ့ၢ်ကီး ကမ့ၢ်တၢ်လၢအဝဲသ့ၣ်မၤဝဲန့ၢ်က့ၤ မၤဝဲညီက့ၤလၢအဂီၢ် အစးတဖၣ်အစးကသ့ဝဲအီၤန့ၣ် မ့ၢ်ပတၢ်ဆၢဂ့ၤဘၣ်ပဖိလၢ အဆူသ့ၣ်တဖၣ်န့ၣ်လီၤ. ကစၢ်ဧၢ, ဆိၣ်ဂ့ၤဘၣ်ဒံးပဖိလၢအတဖျိထီၣ်သ့ၣ်တဖၣ် ကအိၣ်ဆူၣ်အိၣ်ချ့ပှဲၤဂၢၢ်ပှဲၤဘါ ကသ့ဝဲအီၤန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. မ့ၢ်ပတၢ်ဃ့လၢကစၢ်အိၣ်လၢကစၢ်ကဟ့ၣ်ဘၣ်အဝဲသ့ၣ်သးတၢ်ဂံၢ်တၢ်ဘါသးသဟီၣ်လၢအဆူၣ် ကသ့အီၤန့ၣ် ဆိၣ်ဂ့ၤဒံးပဖိသ့ၣ်တဖၣ်အံၤထူထူတီတီန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ပဃ့ဒီးတၢ်လၢတၢ်အိၣ်ဖှိၣ်အဂီၢ် လိၣ်ဒံးဝဲဒၣ်လၢ တီဘျီဖိသ့ၣ်တဖၣ်အဂီၢ်န့ၣ်လီၤ. ဆိၣ်ဂ့ၤဘၣ်ဒံးတီဘျီကၠိတဖျၢၣ်အံၤအတၢ်လဲၤ အိၣ်တ့ၢ်ဝဲဒၣ်အနံၣ်တဖၣ်အနံၣ်လံအသိး ဆိၣ်ဂ့ၤဘၣ်ဒံးတီဘျီ သရၣ်မုၣ်ကၠိခိၣ်ဒီးသရၣ်သရၣ်မုၣ်လၢအမၤသကိးတၢ်တဂၤဒီးကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ပှဲၤဂၢၢ်ပှဲၤဘါ ကပူၤဖျဲးဒီးတၢ်ဆူးတၢ်ဆါအၢသီအကလုာ်မံၤမံၤ လီၤဆီဒၣ်တၢ် လၢတၢ်အံးထွဲကွၢ်ထွဲဖိဆံးသ့ၣ်တဖၣ်အပူၤန့ၣ် ကလီၤဘှံးလီၤတီၤလီၤ. ကစၢ်ကဟ့ၣ်ထီၣ်က့ၤအဂံၢ်အဘါန့ၣ်တက့ၢ်. န့ၣ်လီၤဆီဆီ ပဒ့မုၣ်သရၣ်မုၣ်အိၣ်ဒီးယီၢ်ဒံးအတၢ်သးလၢမ့ၢ်ပဒ့မုၣ်သရၣ်မုၣ်ဆူၣ်ပူၤပူၤန့ၣ်လီၤ. ဆိၣ်ဂ့ၤဘၣ်ဒံးအဝဲ ခဲဆၢကတီၢ်လၢတၢ်ဖံးလိမၤလိအပူၤ တၢ်သိၣ်လိနဲၣ်ယုၤအပူၤ ကပူၤဖျဲးဝဲဒၣ်တၢ်တဒ်တလဲၣ် တၢ်ဘၣ်ဒိဘၣ်ထံးအကလုာ်မံၤမံၤ ဒီးကစၢ်က့ၤထွဲကွၢ်ထွဲအီၤ တမ့ၢ်အမုၢ်အလါဘၣ်ဒီး ကဆံးစၢ်ဘၣ်အဖိအဂ့ၤဘၣ် မုၣ်ဒီးဖိ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကသ့ဝဲအီၤန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဒ်န့ၣ်အသိး မိၢ်ကအိၣ်ဒံးဒီးအိၣ်ဒီးယီၢ်ဒံးအတၢ်သးသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်အါမးန့ၣ်လီၤ. ဆိၣ်ဂ့ၤဘၣ်ဒံးမိၢ်လၢအအိၣ်ဒီးယီၢ်ဒံးအတၢ်သးတဂၤဒီးကိးဒံနီၢ်ဂၤဒဲးစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပူၤဖျဲးတၢ်ဆူးတၢ်ဆါသီတၢ်တဒ်လဲၣ် တၢ်ဘၣ်ဒိဘၣ်ထံးအကလုာ်မံၤမံၤ တမ့ၢ်အဆၢကတီၢ်ဘၣ်ဒီး ကဆံးစၢ်ဘၣ်အဖိအဂ့ၤဘၣ် မုၣ်ဒီးဖိ ကထံၣ်လိာ်သးပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့သ့အီၤန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒံး မိၢ်လၢအအိၣ်ဒီးယီၢ်ဒံးတၢ်သးတဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်ဒံးဖိဆံးလၢအမၤလိတၢ်တီဘျီဖိသ့ၣ်တဖၣ်လီၤ. တမ့ၢ်ပှၤလၢသ့ၣ်ညါဒံးစုစ့ၣ်စုထွဲသ့ၣ်တဖၣ်ဒံးဘၣ်, မ့ၢ်ဒၣ်ပှၤဖိသၣ်သ့ၣ်တဖၣ်လၢသ့ၣ်ညါဒၣ်လၢဘၣ်အီၣ်ဘၣ်မံဘၣ်ဂဲၤလီၤ. ကစၢ်ဟ့ၣ်ဘၣ်ဒံးအဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢအီၣ်အီအပူၤစ့ၢ်ကီး ကပူၤဖျဲးတၢ်စူၢ်တၢ်ပျၢ်အကလုာ်မံၤမံၤ ကဲထီၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအဂီၢ်န့ၣ် ဆိၣ်ဂ့ၤဘၣ်ဒံးဖိဆံးတဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးတၢ်လိာ်ခိၣ်လိာ်ကွဲအပူၤစ့ၢ်ကီး ကပူၤဖျဲးဘၣ်ဒီးတၢ်တဒ်တလဲၣ် တၢ်ဘၣ်ဒိဘၣ်ထံး တၢ်ဆူးတၢ်ဆါအသီအကလုာ်မံၤ ကပူၤဖျဲးဝဲအီၤစ့ၢ်ကီးန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒံးဖိဆံးလၢတီဘျီတဂၤဒီးကိးဒံနီၢ်ဂၤဒဲးထူးထူးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးမိၢ်ပၢ်လၢအဆှၢဖိလၢတီဘျီတဂၤဒီးကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ကသးခုဘၣ်ဒံးလၢဖိသ့ၣ်တဖၣ်အံၤမၤလိန့ၢ်ကစၢ်ကလုၢ်ကထါဒိၣ်ထီၣ်လၢနီၢ်ခိနီၢ်သးကသ့အဂီၢ်န့ၣ် ဆိၣ်ဂ့ၤဘၣ်ဒံးမိၢ်ပၢ်လၢအဆှၢဖိတဂၤဒီးကိးဒံနီၢ်ဂၤဒဲးထူးထူးန့ၣ်တက့ၢ်. ဆိၣ်ဂ့ၤဘၣ်ဒံးတီဘျီကမံးတံာ်တဂၤဒီးကိးဒံနီၢ်ဂၤဒဲးလၢအမၤသကိးတၢ်စ့ၢ်ကီး ကအိၣ်ဆူၣ်အိၣ်ချ့ပှဲၤပှဲၤဘၣ် ကပှဲၤဒီးတၢ်ဂံၢ်တၢ်ဘါတၢ်ဆူၣ်အိၣ်ချ့ ကမၤသကိးတၢ် လၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သးကသ့ဝဲအဂီၢ်န့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒံးတီဘျီကမံးတံာ်တဂၤဒီးကိးဒံနီၢ်ဂၤဒဲးထူးထူးတီၤန့ၣ်တက့ၢ်. ဒ်န့ၣ်အသိး ကစၢ်ဧၢ ပဃ့ဒီးနၤ ဒီးလၢခဲဆၢကတီၢ် ဆိၣ်ဂ့ၤဘၣ်ဒံးပဝဲလၢအဟဲဘူၣ်သကိးဘါသကိးတၢ်လၢတဟါမုၢ်ညါအံၤ လၢသရိာ်ပူၤမ့ၢ်ဂ့ၤ, လၢ line ဖီခိၣ်တဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ, ဟ့ၣ်ပှၤတၢ်ဂံၢ်တၢ်ဘါတၢ်ဆူၣ်ချ့ ပတၢ်ဟဲသ့ၣ်တဖၣ်စ့ၢ်ကီး တၢ်လိာ်ကွဲဝဲဒၣ်တဂၤတမံၤတဂၤတမံၤလီၤ. ပှၤလၢအထံရူၢ်ကီၢ်ဖျါမ့ၢ်ဒၣ်ထဲကစၢ်တဂၤအဃိ ကစၢ်ကကတဲာ်ကတီၤမၤလၢမၤပှဲၤန့ၣ် ပဝဲတဂၤဒီးကိးဒံနီၢ်ဂၤဒဲးအတၢ်လိၣ်န့ၣ်တက့ၢ်. ဒ်န့ၣ်အသိးပဃ့ဒီးတၢ်ခဲအံၤလီၤ. တၢ်လိၣ်ဒီးပှၤတဂၤမံၤတမံၤ ပှၤလၢအထံရူၢ်ကီၢ်ဖျါမ့ၢ်ဒၣ်ထဲကစၢ်တဂၤအဃိ ကစၢ်ကတဲာ်ကတီၤမၤလၢမၤပှဲၤန့ၣ် ပဝဲတဂၤဒီးကိးဒံနီၢ်ဂၤဒဲးအတၢ်လိၣ်ဒ်တၢ်ဘၣ်ကစၢ်သးအသိးန့ၣ်တက့ၢ်. ဒ်န့ၣ်အသိးပဃ့ဒီးနၤ ပမ့ၢ်ဒၣ်ဖိဂံၢ်စၢ် ပျၢ်ကွံာ်ဒီးကစၢ်ဘၣ်ဆၣ်ခဲလၢာ်လီၤ. ပဃ့ဒီးနၤအံၤ တမ့ၢ်လၢပမ့ၢ်ဒီးတၢ်တီတၢ်လိၤဒၣ်ပဝဲဘၣ်. လၢပှၤနစၤရ့းဖိယ့ၣ်ၡူးခရံာ်မံၤ ပဃ့နၤ ဒီးပစံးဘျုးက့ၤနၤလၢသးလီၤဖျၢၣ်လီၤ. ပၢ်အိၣ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုလၢဒုးပှၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ် ကလီၤကဒုဘၣ်လၢတၢ်ညါကစၢ်ဖိမုၣ်ဖိခွါ လၢလဲၤတ့ၢ်တၢ်ဒီတနွံညါအံၤ နွံတဝာ်နွံဖးဖီတၢ်စံးဘျုးစံးဖှိၣ်, ဒီးဟဲဒီးဘူၣ်သကိးဘါသကိးယွၤဒီးမၤလၤကပီၤကစၢ်ကိးဒံနီၢ်ဂၤဒဲးအလိၤ, ကလီၤဘၣ်စ့ၢ်ကီးတနံၤညါအံၤ ပနီၢ်ထူလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ 59 ဂီၤတဂီၤ ဃုာ်ဒီးတံတီ ဃုာ်ဒီးဖိမုၣ်ဖိခွါလၢကစၢ်ဟ့ၣ်သါခဲလၢာ်ခဲဆ့ ဒီးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဖိမုၣ်ဒ့စံလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဃုာ်ဒီးပဖုဂ့ၤထီဘိဖုလၢဘၣ်ကွၢ်ဆၢၣ်မဲာ်နီၢ်ဆံးကဲအံၤတၢ်ဆူးတၢ်ဆါ, ဒီးတနံၤအံၤကစၢ်ပှၤမုၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, ဒီးဒူၣ်ဖိထၢဖိလၢနုာ်လီၤတၢ်ထုကဖၣ်ထးသွဲကိးဒံနီၢ်ဂၤဒဲးအလိၤ, တၢ်ညါပဖုသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ထၢဒီးပှၤလၢမၤသကိးတၢ်ကိးဒံနီၢ်ဂၤဒဲးအလိၤ, ပဝဲတဂၤဘၣ်တဂၤလၢအိၣ်လၢကစၢ်မဲာ်ညါအံၤ တၢ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်.